ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠီကဒီးသုလၢ ဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ. တၢ်တကူးဒုးကဲဒၣ် 147 ကူး, တၢ် 147 ကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲသရၣ်ကၠီၤထ့န့ၣ် တၢ်တဲဒၣ်ပၢၢ်တုၤလၢ မၤစၢၤကွံာ်အဖါတံၢ်လၢအဖိမုၣ်ခံဂၤန့ၣ်ဝံၤလီၤန့ၣ် တၢ်တဲသရၣ်ကၠီၤထ့န့ၣ် ထွဲထီၣ်ခီၣ်ဒီးဟဲက့ၤဝဲဒၣ်န့ၣ်လီၤနၤနီၤ. ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤန့ၣ် ပှၤသရၣ်ကၠီၤထ့ဒ်မၤခီဖျဲၣ်မး တဘျီညါ ဘၣ်သးက့ၤထံၣ်ဘၣ်နီၣ်ဂံၢ်က့ၤ, ထွဲထီၣ်ခီၣ်န့ၣ် ဟဲက့ၤညါဖြးတဖြး ဖြးတဖြး ဖြးတဖြးန့ၣ်, ဟဲက့ၤ ဟဲက့ၤ ဟဲက့ၤန့ၣ် တၢ်တဲဒၣ် ပှၤပမ့ၢ်တဲဒၣ်လၢ သရၣ်ကၠီၤထ့အဒူအသဝီလၢအပၢ်မိၤထၣ်ကဒီးအအိၣ်တကပၤန့ၣ် တၢ်တဲအဖါဘုးကီၤတဂၤ, ဒီးဖါ အဝဲဒၣ်ဖါဘုးကီၤတဂၤ ဖါလၢၢ်ထံတဂၤဒီး ကၠီကလံၤမုၣ်တဂၤနၤ ဒီးခိးကွၢ်လၢ်ဝဲသရၣ်ကၠီၤထ့တဂၤဒီး အခိၣ်ဒီးတဟဲက့ၤပၢၢ်နီတဘျီ အဝဲလဲၤဘီက့ၤမုၢ်န့ၣ်က့လဲၣ်, လဲၤထံၣ်လီၤမၢ်စုအီၤ တဟဲက့ၤပၢၢ်ထီၣ်ဘၣ်ဖးယံာ်လီၤဒီး ပှၤခံဂၤသၢဂၤန့ၣ် အိၣ်ဘၣ်ဒီးတမုာ်တယုၢ်ယံၤဘၣ်. လဲၤထီၣ်လၢသရၣ်မိၤထၣ်အအိၣ်န့ၣ် လဲၤတုၤဝဲသရၣ်မိၤထၣ်လီၤဒီး ပှၤဘါလီၤဝဲယူးယီၣ်ပာ်ကဲသရၣ်မိၤထၣ်မုၢ်မုၢ်နီၢ်နီၢ်နၤ ဖါဘုးကီၤဒီးပှဲၤစံတပှဲၤန့ၣ် တဘျီသရၣ်မိၤထၣ်ဘျီတၢ်တဲအီၤဖိဒိၣ်, ဒီးတၢ်အံၤသုဟဲလၢဖါတံၢ်အီၤဘၣ်မံၤမံၤဧါဒ်ဒဲး, ဒီးဖါဘုးကီၤတဲတမ့ၢ်ဘၣ်တၢ်တဲအီၤတံၢ်, ဒီးသးကၠီထ့တဂၤဒီး လီၤမၢ်တၢ်ညါတမီၢ်ဘၣ်မ့ၢ် လဲၤဘီက့ၤမုၢ်ဒီးဝဲပိၢ်စၢ်ကလဲၣ်နၤ လီၤမၢ်တၢ်ဖးယံာ်လံတထံၣ်ဟဲက့ၤပၢၢ်ထီၣ်ဘၣ် ပှၤလၢပအိၣ်လၢခံဂၤသၢဂၤဒီး တၢ်ကၢၣ်တၢ်ကျိသးတၢ်မၤနၤဧၢ, မ့ၢ်သရၣ်ကၠီထ့တဂၤမ့ၢ်ကဟဲက့ၤဒီးစံးလဲၣ်နၤ သးကၠီထ့တဂၤန့ၣ် တၢ်တဲအီၤတံၢ် သရၣ်မိၤထၣ်န့ၣ်နံၤလီၤ ကမူ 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 သရၣ်မိၤထၣ်န့ၣ် တၢ်တဲသ့ၣ်ညါတၢ်လံ သရၣ်ကၠီထ့န့ၣ် ဟဲက့ၤန့ၣ် ဘူးထီၣ်ဘူးလီၤလၢကတုၤလံမး, ဘၣ်ဆၣ်သနာ်က့န့ၣ် ဝဲဒၣ်သရၣ်မိၤထၣ်န့ၣ် အဲၣ်ဒိးတဲဝဲတၢ်နီတမံၤဘၣ် အဲၣ်ဒိးထံၣ်ဝဲဒၣ်လၢမဲာ်သကိးမဲာ်လီၤ သုဟဲက့ၤမ့ၢ်တုၤဒီး အဝဲတိၢ်ထီၣ်တၢ်လီၤမးဒီး တဘၣ်လိၣ်တဲပၠးယံၤဘၣ်. ဒီးသရၣ်မိၤထၣ်တၢ်တဲအီၤ ကဲတၢ်တဲအီၤ ဖိဒိၣ်ဘုးကီၤ လၢၢ်ထံ ကၠီကလံၤမုၢ် နသုသၢဒုးသုတဘၣ်လိၣ်ကိၢ်တဘၣ်လိၣ်ဂီၤတဂ့ၤ, နသုကၠီထ့န့ၣ် ဟဲက့ၤမ့ၢ်တုၤန့ၣ် သုထံၣ်ဘၣ်တၢ်တၢ်လီၤတၢ်တဲအီၤ, ဖါဘုးကီၤတဂၤ ဖါလၢၢ်ထံတဂၤ ဒီးကၠီကလံၤမုၢ်တဂၤ ပှၤခံဂၤသၢန့ၣ်ဒုး ဝၤလီၤခိၣ်ကြဲးကြဲးနၤဧၢ, တပျၢ်ဖိန့ၣ် ပှၤဖါတံၢ်အိၣ်ဒီးဝဲတဂၤယဲနၤ, ဟဲနီၣ်လ့ၣ်န့ၣ်တုၤလၢသရၣ်မိၤထၣ်ဟံၣ်ခီၣ်ထံးလီၤဒီး ကိးဝဲရၣ် ဝဲသရၣ်, သရၣ်မိၤထၣ်ဟံၣ်ဧါ တၢ်ဖျၢၣ်န့ၣ်, တၢ်ဖျၢၣ်အံၤ သရၣ်မိၤထၣ်ဟံၣ်ဧါ, အကစၢ်ဝါ မ့ၢ်အိၣ်တဲနီၤ မ့ၢ်တအိၣ်ဒီးက့ၤလီၤတဝဲ. တဘျီဒီး သရၣ်မိၤထၣ်န့ၣ်ကွၢ်အံၤ ပှၤတမှံၤဘၣ်ဒီးဟဲနၤဧၢ, အဝဲဟးလူၤကွၢ်တၢ်ခိၣ်ဃၢၤကလံၤကလးကလံၤ ကကိးဝဲဒၣ်ဖိမုၣ်ဆံးယ့ၣ်, တချုးကိးဒီး ဖါဘုးကီၤတၢ်တဲကဲတၢ်တဲအီၤဖါတံၢ်, တလိၣ်ကိးနဖိမုၣ်ဆံးန့ၣ် သးကလဲၤကွၢ်ကၠူၣ်နီတဘျီဖိတဝဲ. ပှၤတဲကတၢၢ်လၢဖါဘုးကီၤန့ၣ်ဂ့ၤထီၣ်လံ, အလဲၤဃီၤပြီပြီတုၤလၢဃီတ့ၢ်ခိၣ်ခီၣ်ထံးလီၤ, ဧၢ ဘျီတဝဲဖါတံၢ်, ဘၣ်မံၤအီၤ, ပှၤဖါတံၢ်န့ၣ် ဖုမၤစၢၤဖုဒီး တၢ်တဲအီၤဖိဒိၣ်, ဝဲနကိးဆၢတၢ်သီၣ်ဒိၣ်တၢ်လဲၣ်တဝဲ, မ့ၢ်ဘၣ်ဖိဒိၣ်, တၢ်တနံၤ တၢ်ဖျၢၣ်အံၤကဲဒၣ် သရၣ်မိၤထၣ်ဟံၣ်ဧါဒ်ဒဲး, သရၣ်မိၤထၣ်ဟံၣ်မ့ၢ် တၢ်တဲအီၤဖါတံၢ် ဘၣ်လီၤဘၣ်မံၤမံၤအီၤ, ပှၤ သရၣ်မိၤထၣ်ဟံၣ်ဒီး မ့ၢ်အကစၢ်အိၣ်ဒီးယၤနၤ ကစၢ်မ့ၢ်အိၣ်ဒီးဘၣ်ပိာ်နၤဝဲ, ဒီးအကစၢ်အိၣ်မ့ၢ်ဒီးသးဆ့ၣ်နီၤတဲသကိးတၢ်လၢသးဖါတံၢ်ယ့လီၤမ့ၢ် ဒီးတၢ်ဂ့ၢ်တၢ်ကျိၤအရ့ဖးဒိၣ်ညါယၤ, ပှၤရ့ဒိၣ်တၢ်တဲအီၤဖိဒိၣ်, အရ့မ့ၢ်ဒိၣ်န့ၣ်ကဲ ဟဲထီၣ်ဟဲထီၣ် ဟဲထီၣ်လၢဒၢးပူၤအံၤ ဟဲတဲသကိးတၢ်လၢအကစၢ်န့ၣ်ဟီ တၢ်တဲအီၤ တဲကတၢၢ်န့ၣ် ပှၤဖါတံၢ်အီၤန့ၣ် စံၣ်လီၤလံ, စံၣ်လီၤကရီကဒါယံလီၤ, ဘၣ်ဒီးမ့ၢ်လၢဟံၣ်ဃီလၢလီၢ်ခံန့ၣ် မ့ၢ်တၢ်ဂ့ၢ်တၢ်ကျိၤကဲထီၣ်သးတကၠိကၠိသ့ၣ်ညါဘၣ်. ဖါတံၢ်အီၤန့ၣ် စံၣ်လီၤထီၣ်ညါဃီညါပြူးပြးပြးတုၤလၢသရၣ်မိၤထၣ်ခီၣ်ထံးအီၤဒီး ပှၤယီၢ်ပာ်ကဲမူနီၢ်နီၢ် ဘၣ်လီၤဝဲသရၣ်မိၤထၣ်လီၤဒီး သရၣ်မိၤထၣ်တၢ်တဲအီၤဖျီ တၢ်တဲအီၤဖိဒိၣ်, ဘၣ်မံၤမံၤဧါတၢ်အံၤ တံၤတဲ ဒီးတၢ်အံၤမဲာ်သီနါသီဘၣ်ထံၣ်ဘၣ်နၤနီတဘျီလဲၣ်နၤ. ဝါနၤတၢ်တဲအီၤသရၣ်ဖးဒိၣ်နၤအံၤ, ပှၤသးဟဲလၢနအိၣ်ဒီးတၢ်ဂ့ၢ်တၢ်ကျိၤအရ့ဖးဒိၣ်နၤတၢ်တဲအီၤ, ဒီးအရ့မတၤဒုးဖးဒိၣ်လီၤကဲတဲပၠးသးသၢ တဲဝဲဒၣ်. တမ့ၢ်ဘၣ်တၢ်တဲအီၤသရၣ်အံၤ လၢသးဒူသးတဝီန့ၣ် တဲဝဲဒၣ်သးအိၣ်ဒီးသးမိၢ်သးပှၢ်တဂၤ တဲဝဲဒၣ်. သးမိၢ်သးပှၢ်တဂၤန့ၣ် တၢ်ယိးတၢ်ပျဲလီၤဒၢအီၤန့ၣ် တၢ်တဲဝဲဒၣ်ပှၤတၢ်တဒုအကၠိဆိတၢ်မး ဒီးသးမၢဝဲသရၣ်အဂုၤအဂၤလဲၤမၤစၢၤညါတဂၤဝံၤတဂၤ တဂၤဝံၤတဂၤန့ၣ် အဂၤတဖၣ်အဂၤန့ၣ် တၢ်တဲဝဲမၤဝဲဒၣ်တန့ၢ်နီတဂၤဘၣ်. တၢ်ယိးတဒုလၢလီၤဒၢးဒၣ်သးမိၢ်အံၤန့ၣ် အကၠိအကမီၤဆိတၢ်မး ဒီးသးဟးဃုသရူးသရၣ်န့ၣ် တၢ်တဲဝဲသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် ဒီးသးသရၣ်သ့ၣ်တဖၣ်န့ၣ်ဒ်မၤဝဲတန့ၢ်နီတဂၤဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် ဒီးသးဟဲတုၤဒီးသဝီလၢနၢ်ပၤထံးဖဲန့ၣ်တဖျၢၣ်န့ၣ်ဒီး ပှၤဒူဖိသဝီဖိဝဲန့ၣ် တနီၤနီၤန့ၣ် တဲထီၣ်ဝဲ အၢ မ့ၢ်ဘၣ်ဃးလၢတၢ်ယိၤတၢ်ပျဲၤလၢအနုာ်က့ၣ်နၢ်က့ၣ်လၢအကၠိအကမီၤဆူၣ်ဒီးအအၢအၢသီသီတၢ်သ့ၣ်တဖၣ်န့ၣ် ကဘၣ်တိဝဲဒီးသရၣ်မီၤထါတဝဲဒၣ်, မ့ၢ်တိဒီးသရၣ်မီၤထါန့ၣ် ကဲထီၣ်ကိးထံၣ်တဝဲဒၣ်, ပံဖျၢၣ်ပံပံကျၢၤဖျၢၣ်ကကျၢၤန့ၣ် သရၣ်မီၤထါန့ၣ်ယၤန့ၣ် ဝါ ကိးမိၢ်ကိးပၢ်မးတချုးဘၣ်, လၢတၢ်ဂ့ၢ်ဒ်န့ၣ်အဃိဒီး သးဟဲဃ့တၢ်မၤစၢၤလီၤ, သရၣ်ဖးဒိၣ်ဒ်အံၤဒ်မ့ၢ်သ့မ့ၢ်ဘၣ်ဒီးမၤစၢၤဝဲသးတထံၣ်နၤတၢ်တဲအီၤ သရၣ်မီၤထါန့ၣ် ကျဲးကျးခိၣ်ကျဲးကျဲးနံၤကမူၣ်ကမူၣ်နၤ ပှၤတၢ်တဲအီၤဖိဒိၣ်, ဖါတံၢ်ဒ်အဲၣ်ဒိးမၤစၢၤနၤက့, ဘၣ်ဆၣ်သနာ်က့ဒီး ပှၤသူၣ်က့သးပှၢ်ထီၣ်ဖးဒိၣ်ယဲလဲၣ်ဒီး လဲၤက့ၤတကဲဃ့ၢ်က့ၤတကဲလၢၤဘၣ်, တၢ်အံၤဒ်ဝံသးစူၤလီၤ, ဘၣ်ဒီးနဟဲဒၣ်တပဲာ်ညါဒီး နဟဲလၢတၢ်ဆၢကတီၢ်လီၤ တၢ်တဲအီၤဖိဒိၣ်. အပှၤဖါတံၢ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လံ, ဒီးနတၢ်န့ၣ်ဖိဒိၣ်ဧၢ တဖါတံၢ်ဧၢ, မ့ၢ်မၤက့ၤယဲလဲၣ် တဲဝဲဒၣ်. သ့ၣ်ညါဘၣ်တဲဝဲဒၣ် သးဖိခွါသရၣ်ကၠီၤထ့ဒီးဟဲက့ၤတတုၤဒီးယဘၣ်နၤ, ဟဲက့ၤမ့ၢ်တုၤဒီး ယဆိကမိၣ်လဲၤမၤစၢၤနၤကသ့ဧါသၢ တဲဝဲဒၣ်. တဘျီန့ၣ် ဖါတံၢ်န့ၣ်မဲာ်သၣ်လီၤမှဲ မၤတၢ်တဘၣ်လၢၤဒီး ပှၤဖါလၢထံန့ၣ် အိၣ်လၢတၢ်ကတီၢ်ထံန့ၣ် ကွၢ်သးကညီၤဒီးက့နၤဧၢ, ကွၢ်သရၣ်မီၤထါမဲာ်သၣ်န့ၣ် ကဲတၢ်တဲအီၤတံၢ် မ့ၢ်တမံၤတမံၤဒီး သးကလဲၤမၤစၢၤဝဲဖါတံၢ်တဂၤထံမး, တမံၤမံၤတမံၤမံၤဒီး လဲၤမၤစၢၤဒံးဘၣ်ဒီးတပ့ၢ်ဘၣ်နၤဧၢ. ဒီးသရၣ်မီၤထါတၢ်တဲတၢ်ဘၣ်ကပ့ၢ်ဧါ လၢထံထံတဲ, အါ ပ့ၢ်ပ့ၢ်ပ့ၢ် တၢ်တဲအီၤဖါတံၢ်, ပှၤသးမ့ၢ်ထံၣ်ဘၣ်ပှၤလီၤဘၣ်တၢ်ကီတၢ်ခဲန့ၣ် သးသူၣ်တမုာ်သးတမုာ်က့ဘၣ်နၤ, ဒီးသးမ့ၢ်နၢ်ဟူဒီးပှၤယဲၢ်ထီၣ်ဒီးတၢ်ယိၤတၢ်ပျဲၤအမံၤန့ၣ် အါ ယံာ်လၢယပှံၢ်ထီၣ်တၢ် တၢ်တဲအီၤ, တမံၤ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 ဒီး ပျဲဟ့ၣ်အခွဲးဒ်တၢ်တဲအီၤ သးကလဲၤမၤစၢၤဖါတံၢ်တဂၤထံ ဒီး မ့ၢ်ဘၣ်လဲၤဒီးလဲၤသ့ တၢ်တဲအီၤတံၢ်တဲ, ဘၣ်ဆၣ်သနာ်က့ဒီးလဲၤဒီးပလီၢ်သူၣ်ပလီၢ်သးညီ, ဘၣ်ဃးလၢတၢ်ယိၤတၢ်ပျဲၤမုၢ်ပှၢ်တဘိအံၤဒီး တမ့ၢ်ကလီကလီဘၣ်နီၤ, ပှၤဝဲပှၤကၠိကမီၤဆူၣ်, လိၣ်ဘၣ်လိၣ်ဘၣ် တၢ်တဲအီၤဖါတံၢ် တသ့ဘၣ်သ့န့ၣ် သးကဂုာ်ကျဲးစၢးဒၣ်ဝဲ တဘျီဒီး ဖါဘုးကိးဒီးကၠီချံမုၣ်တၢ်တဲအီၤ အါ မ့ၢ်န့ၣ်မ့ၢ်လဲၤဒီး ပဖျိးကိးဒဲးဝံၤလီၤ တၢ်တဲအီၤ, ပှၤဖံးအဖိန့ၣ် ဖးတီသူထီၣ်လံ ဟ့ ဟ့ ဟ့, နသုလဲၤဒီးသုတခွဲးတံၢ်သးယဲလဲၣ်နၤ, အအိၣ်တ့ၢ်လၢဟံၣ်လၢဃီဒီး အိၣ်တ့ၢ်မုာ်ဝဲလဲၣ်, ဒီပုၢ်ဝဲၢ်စံးဘှံးမဲာ်လွံၢ်ဂၤဒီး မ့ၢ်ဖျိးဒီးဘၣ်ဖျိးဝဲလွံၢ်ဂၤလၢာ်သု တၢ်တဲအီၤ, အါ တၢ်တဲအီၤ လိၣ်ဘၣ်လိၣ်ဘၣ် တၢ်တဲအီၤ တီသူ မ့ၢ်ဖျိးန့ၣ်ဖျိးလွံၢ်ဂၤလဲၣ် အဘျီန့ၣ် ဖါဘုးကိးန့ၣ် ကထၢလံ ကဲတၢ်တဲအီၤဖါတံၢ် ဖျိးတခီတၢ်တဲအီၤ တမံၤတမံၤဒီး ဘၣ်ဒီးမၤယံာ်မၤနၢၤတၢ်ဆၢကတီၢ်တချုးလၢၤဘၣ်, တဲကတၢၢ်န့ၣ် ပှၤဖါတံၢ်အီၤန့ၣ်န့ၣ် သူၣ်ခုသးခုယဲၢ်နၤ, န့ၢ်ဝဲသရၣ်လၢဖါလၢထံန့ၣ် တမ့ၢ်ဖျဲးထဲလဲၣ်ဖျဲးထီၣ်လီၤသ့ၣ်ညါဘၣ်, ပှၤသူၣ်မ့ၢ်အိၣ်သးမ့ၢ်အိၣ်လၢဟဲမၤစၢၤန့ၢ်အီၤတထံၣ်န့ၣ်ဘၣ်လီၤ. ပှၤဝဲစံးဘျုးစံးဖှိၣ်သရၣ်မီၤထါလီၤန့ၣ် သရၣ်မီၤထါန့ၣ် ကွၢ်ထွဲဝဲခံန့ၣ် နံၤထီၣ်ဝဲကမူၣ်ကမူၣ်န့ၣ်, တဘျီန့ၣ် အဝဲသ့ၣ်တဖုန့ၣ် ကံၣ်လီၤဖဲလ့ၣ်ပူၤလီၤဒီး ဒၢးထီၣ်ကဒီးလ့ၣ်န့ၣ်ဖျီဒီးနၤ ဖါတံၢ်န့ၣ် က့ၤဝဲလၢကစၢ်ဒူကစၢ်တဝီန့ၣ် အဝဲက့ၤဒီးက့ၤ က့ၤဒီးက့ၤ က့ၤက့ၤန့ၣ် တၢ်တွဲတုၤလၢကျဲဆဲးဖးဒ့တတီၤနၤဧၢ, ယံာ်ထီၣ်န့ၣ် တၢ်တဲဝဲဒၣ် သရၣ်ကၠီၤထ့အဒူအသိန့ၣ် ဖးယံာ်ဖိယံာ်လံ, တၢ်မ့ၢ်က့ၤတုၤလီၤဖဲကျဲဆဲးဖးဒ့န့ၣ် ကဘၣ်ထွဲဒီးလၢအထွဲတကပၤနၤဧၢ, လၢတၢ်မဲာ်ညါန့ၣ် သရၣ်ကၠီၤထ့န့ၣ် ဟဲက့ၤဘၣ်သဂၢၢ်ဒီးက့ၤ, ဒီးပှၤတဂၤန့ၣ် နီၣ်လ့ၣ်ဒီးဖျဲၣ်ဒီးက့ၤနၤဧၢ, အဝဲကွံာ်ထီၣ်ဖဲန့ၣ် ကပျးကယၤဒီး ပှၤလ့ၣ်ပူၤသ့ၣ်န့ၣ် ပှၤတနီၤကွၢ်ယဘၣ် သရၣ်ကၠီၤထ့န့ၣ် ဟဲက့ၤလၢတၢ်မဲာ်ညါန့ၣ်, တဘျီသရၣ်ကၠီၤထ့န့ၣ် ကွၢ်ကၠိဃီအဝဲသ့ၣ်တဖုန့ၣ် ဒီးလ့ၣ်ဒီးက့ၤလ့ၣ်တဖု အ့ဟ့, သရၣ်ဒ့ဆိကမိၣ်ဒီးဖျီနၤန့ၣ် အိၣ်ဝဲဖးတီသူတဂၤ ကၠီကလံၤမုၢ်တဂၤ ဖးလၢထံတဂၤ ဒီးတၢ်လဲၢ်မဲာ်ဖဲန့ၣ်တဂၤန့ၣ်, သ့ၣ်သ့ၣ်လွံၢ်န့ၣ် ဘၣ်ဒီးကလဲၤက့ၤက့ၤဒီးဖဲလဲၣ်နၤဧၢ, ဘၣ်ဒီးတမံၤမ့ၢ်န့ၣ်ဘၣ်လဲၤပျးခံကၠိနၤဧၢ, တဘျီန့ၣ် တၢ်တဲသရၣ်ကၠီၤထ့န့ၣ် အဝဲယၢၤထီၣ်ဝဲဒၣ်နီၢ်ဖီပြံန့ၣ် တၢ်တဲအီၤကဲဖီပြံ လ့ၣ်ကၠိတၢ်တဲအီၤ, ကၠိဖိန့ၣ် နီၢ်ဖီပြံန့ၣ် ပၢၢ်ထီၣ်ဖဲသရၣ်ကၠီၤထ့မဲာ်ညါန့ၣ် ဖီလီၤတၢ်တဲအီၤသရၣ်ဖးဒိၣ် ဘၣ်မံမံၤဧါ တၢ်တဲအီၤ, တၢ်တဲအီၤဖီပြံ အံၤဒ်က့ၤ က့ၤဆှၢဝဲကၠီၤလၢနသရၣ်ဖးဒိၣ်န့ၣ်အီၤ လၢသးပၢ်အိၣ်န့ၣ် က့ၤတဲပျးအီၤန့ၣ်, သးက့ၤဒ်ဘိၣ်ကတုၤလၢဒူလၢသဝီလံ, ဘၣ်ဆၣ်သနာ်က့ဒီး သးထံၣ်ဝဲတၢ်လဲၢ်မဲာ်ဒီးအပှဲၤစံတဖှဲးန့ၣ် လွဲၢ်လၢန့ၣ်တကပၤန့ၣ် မ့ၢ်တၢ်ဂ့ၢ်တၢ်ကျိၤအိၣ်တကၠိကၠိဧါ, သးကလဲၤကွၢ်ထွဲပျးခံတကၠိဖိ တၢ်တဲအီၤ က့ၤတဲကျၢၤန့ၣ်သးပၢ်န့ၣ်အီၤ, တဲကတၢၢ်န့ၣ် နီၢ်ဖီပြံန့ၣ်လီၤမၢ် နီၢ်ဖီပြံလီၤမၢ်လီၤဒီး တၢ်ဖိသၣ်ဃဲန့ၣ် ပၢၢ်လံနၤ ဒီးဖျီတၢ်တဲအီၤသရၣ်, နကဟဲကျဲဒၣ်လၢပာ်ဖျီတၢ်, နဟံးတဝီလၢတပာ်ဟီဒီး, သးတဝီန့ၣ် တၢ်တဲဝဲဒၣ် တစံၣ်ဒံးနၤဘၣ် တလီၤမၢ်ဘၣ် တၢ်တဲအီၤဖိဒိၣ်, သးကလဲၤပျးစၢ်ပျးသး, အဝဲဒၣ်သမူသကိးပုၢ်ဝဲၢ်ခံလံနထံၣ်, ဒီးလွဲၢ်ဒီးလၢန့ၣ်တကပၤဒီး ဘၣ်ဒီးတၢ်ဂ့ၢ်တၢ်ကျိၤကအိၣ်တကၠိကၠိအီၤဒီး, ဖိသၣ်ဃဲန့ၣ် တဲအါတဲကၢ်ဝဲ သရၣ်ကၠီၤထ့န့ၣ် ထွဲထီၣ်ခီၣ်ဒီးလွဲၢ်ဝဲဒၣ်န့ၣ် တဘျီန့ၣ် တၢ်တဲမ့ၢ်ဘၣ်ဃးလၢနီၢ်ဖီပြံန့ၣ် တၢ်တဲဟဲက့ၤဟဲက့ၤဒီး ဟဲက့ၤပၢၢ်ထီၣ်လၢသရၣ်မီၤထါဟံၣ်မဲာ်ညါန့ၣ် တချုးယီၢ်လီၤသရၣ်မီၤထါဟံၣ်မဲာ်ညါဒံးဘၣ်န့ၣ် နီၢ်ဖီပြံန့ၣ်ကိးလံ, ကဲ ဖုဖးဒိၣ်ဖံဖးဒိၣ်ဧၢ, ဟဲလိာ်ဖျါသးတထံၣ်မး တၢ်တဲအီၤ, ပှၤဒ်သိးလၢ ပှၤခိးတၢ်အ့ၣ်စီနၢ်ယွၤစီနၢ်သ့ၣ်တဖၣ်န့ၣ် ဟဲပၢၢ်ထီၣ်ဖံသးပှၢ်ဒီးဖုသးပှၢ်ခံဂၤ, တၢ်ခိးဟံၣ်ခိးဃီန့ၣ် ပှၤကူတၢ်ဝါသီတၢ်ဝါနၤဧၢ ဒီးဖျီတၢ်တဲအီၤတၢ်လံၤမုၢ် ဘၣ်မံမံၤဧါ ဖံတဲဖုတဲ လၢနကိးဖုဒီးဖံန့ၣ် တၢ်တဲအီၤ, တၢ်တဲအီၤဖုဖးဒိၣ်ဖံဖးဒိၣ်ဧၢ, သးဒၣ်သးမံၤမ့ၢ်ဝဲဒၣ်နီၢ်ဖီပြံလီၤ, သးကဟဲတဲပြၢတဒုလၢသရၣ်ကၠီၤထ့န့ၣ်ဘုၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး သးသရၣ်ကၠီၤထ့န့ၣ် ဟ့ၣ်လီၤသးတၢ်ကလုၢ်လၢ သးကဘၣ်ဟဲက့ၤတဲကျၢၤသရၣ်မီၤထး သရၣ်ဖးဒိၣ်လၢသရၣ်ကၠီၤထ့န့ၣ် အတၢ်လဲၤတၢ်က့ၤလီၤန့ၣ်တကပၤ, ဟဲက့ၤန့ၣ်ဘူးထီၣ်ဘူးလီၤလၢဟံၣ်လံ. လၢတၢ်ဂ့ၢ်ဒ်န့ၣ်အဃိန့ၣ် သးမ့ၢ်ဒၣ်သရၣ်ကၠီၤထ့အတဲပြၢလၢအဘုၣ်ဝဲနာ်က့သ့ၣ်န့ၣ် သးမ့ၢ်မ့ၢ်ဒၣ်ပှၤတဒုလၢအိၣ်ဒီးဖဲဟံၣ်တဖျၢၣ်နာ်က့သ့ၣ်န့ၣ် သးထွဲးထီၣ်က့ၤလီၤန့ၣ် သးကဘၣ်ဃ့ခွဲးလၢနအိၣ် တၢ်တဲအီၤဖံဖးဒိၣ်ဖုဖးဒိၣ်ဧၢ. ဖုဖးဒိၣ်လၢဖံဖးဒိၣ်န့ၣ် ကျဲၤကျဲၤကအိၣ်ကျဲၤကျဲၤပှၤ တၢ်တဲအီၤတၢ်လံ. နတဂၤဒ်နတၢ်သ့ၣ်ညါနတၢ်ယီၢ်ပာ်ကဲဖးအိၣ်ညါ, နီၢ်ကီၢ်ကီၢ်ဒီးနတဘၣ်လိၣ်ဃ့ခွဲးဘၣ်, တၢ်နအိၣ်ဒၣ်ဖဲဖဲအံၤလၢ ဘၣ်ဆၣ်သနာ်က့ဒီး ဘၣ်နီတမံၤဘၣ်, သ့လီၤတၢ်တဲအီၤတၢ်လံ, မ့ၢ်က့ၤထီၣ်ဒီးက့ၤထီၣ်သ့ တၢ်တဲအီၤ. ပှၤတဲကတၢၢ်န့ၣ် ဖံသးပှၢ်ဒီးဖုသးပှၢ်လီၤမၢ်လီၤဒီး နီၢ်ဖီပြံန့ၣ်က့ၤ အဝဲဒၣ်လၢသရၣ်မီၤထးအိၣ်န့ၣ်, က့ၤတုၤလၢသရၣ်မီၤထးန့ၣ် သရၣ်မီၤထးကွၢ်လီၤဃဲဒီး ပလီၢ်တၢ်တဲအီၤတၢ်လံမုၢ် နနီၢ်ဖီပြံန့ၣ် တၢ်တဲအီၤသရၣ်ဖးဒိၣ်ဧၢ, ခါခါဒ်သးသရၣ်ကၠီၤထ့ဒီး အတၢ်မၢသးဟဲက့ၤတဲကျၢၤဆိဘၣ်ကၢနၤ, ဟဲက့ၤန့ၣ်ဘူးထီၣ်ဘူးလီၤလၢဒူသဝီလံ. တၢ်မ့ၢ်ထံၣ်ဝဲဒၣ်တၢ်လဲၢ်မဲာ်ဒီးအဖှဲးစံတဖှဲးန့ၣ် လဲၤတၢ်လဲၢ်နကပၤအဃိဒီး ကလဲၤကွၢ်ထွဲဝဲဒၣ် အဃိန့ၣ် မ့ၢ်ယဟဲက့ၤတဲကျၢၤနၤ တၢ်တဲအီၤ. သရၣ်မီၤထးန့ၣ် တၢ်တဲလၢကျိၤလၢကျါန့ၣ် အသ့ၣ်ညါဘၣ်တၢ်လံမး, တၢ်မ့ၢ်တဲတဲကဲဘၣ် အတၢ်ကျဲၤကျဲၤအခိၣ်ကျဲၤကျဲၤလံ, ဖံအပှဲၤဒီးနီၢ်ဖီပြံန့ၣ်လီၤမၢ် ပှၤလၢဒ့မုၣ်ဆံးန့ၣ် ဟဲက့ၤနၢ်ဟူချုးဃဲးဃဲးနၤ မ့ၢ်အပၢ်တဲမတၤလဲၣ်, ဟဲက့ၤတၢ်လၢဟံၣ်ပူၤ ကြီကြဲးကြီကြဲး အၢပၢ်, အၢပၢ်, မ့ၢ်လီၤဖိမုၣ်နီၤ, ဒီးနတဲလၢမတၤတဂၤလဲၣ် တၢ်တဲအီၤ, သးတဲအနီၢ်ဖီပြံဧၢ, သရၣ်ကၠီၤထ့အတြဲၤပြဲၢ်မုၣ်တဒုန့ၣ်မ့ၢ်တၢ်တဲအီၤ အတၢ်ဟဲက့ၤတဲကျၢၤသး, ဟါ, ဟဲက့ၤတဲကျၢၤနၤ, တၢ်န့ၣ်ဒုးတဲတဂ့ၤအီၤ တၢ်တဲအီၤပၢ်ဧၢ, အံၤဒုးဘၣ်ဒီးသးကၠီၤထ့ဒ်လီၤဘၣ်တၢ်ကီတၢ်ခဲအီၤဒီး ဘၣ်မနုၤဃိလဲၣ် တၢ်မ့ၢ်ဟဲက့ၤန့ၣ် အါတက့ၢ်လၢဟဲက့ၤဝဲဒ်သိးသိးဒီး အံၤမ့ၢ်တဲပြဲၢ်မုၣ်ဟဲက့ၤဆိဒုးဘၣ်ဒီးကလီၤဘၣ်တၢ်ကီတၢ်ခဲဒီးကၠိကၠိဧါဒီး, ဒီးတၢ်အံၤဒုး ပှၤဝဲသူၣ်ကိၢ်သးဂီၤထီၣ်တၢ်က့ၤ, ယၤဖိန့ၣ်ဒီး ဘၣ်လၢနီၣ်ဂံၢ်န့ၣ် ဟဲက့ၤဖၠးဖဲဟံၣ်ခီၣ်ထံးလီၤ ဖီလီၤတၢ်တဲအီၤ တမုၢ်ဆံး, နပဒိးပဒ့ၣ်မနုၤလီၤတၢ်တဲအီၤနီၤဒဲး တမ့ၢ်ဘၣ်တၢ်တဲအီၤနီၣ်ဂံၢ်ဧၢ, အံၤဒ်ဘၣ်ဒီးသးကၠီၤထ့ဒ်မ့ၢ်လီၤဘၣ်တၢ်ကီတၢ်ခဲတကၠိကၠိလၢအတဲတဘၣ်ဘၣ်, ယတဲပြဲၢ်မုၣ်ဟဲက့ၤတဒုလီၤ ဘၣ်ဒီးတၢ်က့ၤဃ့တၢ်မၤစၢၤလၢအပၢ်အိၣ်အီၤဒီး လၢပပၢ်အိၣ်အီၤဒီး တၢ်မၤတဘၣ်လီၤဘၣ် သးကၠီၤထ့တဂၤဧၢ တဘျီနီၣ်ဂံၢ်ဒီးသူၣ်ကိၢ်သးဂီၤဒီး ဟဲက့ၤထီၣ်လၢအပၢ်အိၣ်န့ၣ် ဖီလီၤတၢ်တဲအီၤပၢ် တၢ်ဂ့ၢ်တၢ်ကျိၤကလီၤတဲဝဲသးဝၤန့ၣ်, တၢ်ဒီးဒ့မုၣ်ဆံးန့ၣ် တကနၣ်ထံတကနၣ်ရီတၢ်ဘၣ် ဒီးသးတတဲမုာ်နီတထံၣ်မုာ်လၢ နဝၤန့ၣ် အလီၤဘၣ်တၢ်ကီတၢ်ခဲ, ဒီးတၢ်တဂၤဒီးတနၢ်ဟူကရီကဒါဒီး တဲတမှံတဲကၠီၤကျိၤက့န့ၣ် နဒ့မုၣ်ဆံးအဂ့ၢ်အကျိၤနသ့ၣ်ညါတဲလီၤ ပှၤကညီလၢပှၤကဲမလဲပှၤတဂၤန့ၣ်, အါဒီးပၢ်ဒီးကဲမလဲန့ၣ်ကဲလဲၣ် နကွၢ်မးတၢ်ကိးဘျီကိးဘျီဒီး သးကၠီၤထ့မ့ၢ်ဟဲက့ၤန့ၣ် အတဲပြဲၢ်မုၣ်ဒံးပာ်ဒီး အံၤအတဲပြဲၢ်မုၣ်ဒံးအတၢ်ပာ်လံဒီး သရၣ်ကၠီၤထ့တဂၤန့ၣ် တဟဲက့ၤဒံး, ပတယာ်ဘၣ်ဝဲလဲၣ်တဲဝဲဒၣ် မ့ၢ်တလီၤဘၣ်တၢ်ကီတၢ်ခဲဝဲဒီးဘၣ်ဒီးယမနုၤလီၤ. အိၣ်ခိးအိၣ်ခိးဒီးပၢ်ကတဲပၠးနသု, ပၢ်ကရီကဒါတဂ့ၤ, အအံၤန့ၣ်တဲဝဲဒၣ် တဲပြဲၢ်မုၣ်တဒုန့ၣ် အတၢ်ဟဲက့ၤတဲပၠးသးလၢ နသုကၠီၤထ့န့ၣ် ဟဲက့ၤဘူးကတုၤလၢဒူသဝီခိၣ်ထီးလံ. တၢ်မၤအီၤဒီး အဝဲထံၣ်ဝဲဒၣ်လၢဖးဘုးကီးဒီးအပှဲၤစံတဖှဲးန့ၣ် လဲၤမၤစၢၤဝဲညီ လဲၤနီၢ်စံၣ်က့ၤတၢ်ယိးတၢ်ပျဲၤအဃိန့ၣ် သရၣ်ကၠီၤထ့န့ၣ် သူၣ်ကိၢ်သးဂီၤအဃိန့ၣ် လဲၤပၠးကွၢ်ဝဲအခံ, မ့ၢ်ဘၣ်တၢ်မံၤမံၤဧါကဲန့ၣ်တၢ်လီၤ. မၢဝဲတဲပြဲၢ်မုၣ်ဒုန့ၣ် ဟဲက့ၤတဲကျဲဆိဘၣ်စၢၤသး ကဲန့ၣ်ဟီ သ့ၣ်ညါဟါတဲဝဲဒၣ်, ဒီးလၢန့ၣ်တၢ်လွံၢ်ဒုယဲၢ်ဒုန့ၣ် နာ်က့သ့ၣ်မ့ၢ်လဲၤမၤစၢၤဝဲညီကဲထီၣ်တကဲထီၣ်သ့ၣ်ညါဘၣ်, ဒီးတၢ်ယိးတၢ်ပျဲၤဒီးနၢ်ဟူဘၣ်ယၤမုၢ်ဂုၢ်ဖါတံၢ်န့ၣ် တဲဝဲဒၣ်တၢ်ကၠိဆူၣ်မးဒီး တၢ်လွံၢ်ဒုယဲၢ်ဒုန့ၣ် မ့ၢ်မၤဘၣ်ကပ့ၣ်တဝဲ, အဝဲကိးဖးဘုးကီးဒီးပှဲၤစံတဖှဲးလၢတၢ်လွံၢ်ဒုယဲၢ်ဒုန့ၣ် ဒီးသးကၠီၤထ့တဂၤနာ်က့သ့ၣ်ဒီးသးကၠီၤထ့နီၤ, လဲၤလီၤမၢ်လဲၤဘီက့ၤမုၢ်ညါတမီၢ်ဘၣ်တဲဝဲဒၣ်, ကဲ နီၣ်ဂံၢ်, တဘျီညါအံၤနဝၤဟဲက့ၤမ့ၢ်တုၤဒီး တဘၣ်လိၣ်ပျဲလဲၤပျဲက့ၤနီၢ်ကၠိၣ်လီၤတဂ့ၤ, လဲၤတဘျီဘျီလီၤမၢ်ပ့ၤမ့ၢ်အလဲၤဒၣ်န့ၣ်မ့ၢ် အဘၣ်ဒၣ်ကဲမနုၤလဲၣ် မ့ၢ်ဘၣ်ဒီးတၢ်ကီတၢ်ခဲ မ့ၢ်ဘၣ်မုာ်ဘၣ်ခုၣ် ပတယာ်က့ၤတဘၣ်လီၤကဲ, အိၣ်လၢခံဒီး ပှၤ သးသူၣ်ကိၢ်သးဂီၤတၢ်လၢအဂီၢ်က့ ဒီးတၢ်မီၤထါကွၢ်လီၤဃဲးဃဲးပာ်ပာ်ပာ်တၢ်တဲအဖိမုၣ်ဆံး, ပှၤနနနပိာ်တလၢလံအသးပၢ်တဲ, တကဲန့ၣ်သရၣ်ကၠီၤထ့အမါ နကဲပှၤဒ့မုၣ်လဲၣ်, လၢန့ၣ်မးန့ၣ်တၢ် ပှၤမါထီၣ်ပှၤကစၢ်မၤပှၤတတဲတၢ်နီတမံၤဧါ, အသ့ၣ်ညါဘၣ်ဘၣ်ပၢ်တဲဝဲဒၣ်, ပှၤသးဝဲဒၣ်သးမ့ၢ်ထံၣ်ဒၣ်န့ၣ် သးဘၣ်သးတဲလီၤတဲဝဲ, ကဲကဲကဲ က့ၤမၤက့ၤသုတၢ်ဖံးတၢ်မၤန့ၣ် အပၢ်တဲအီၤ ပှၤတဘျီဒီး နီၣ်ဂံၢ်ဒီးဒ့မုၣ်ဆံးန့ၣ် က့ၤဝဲနုာ်လၢဖးကပူၤထံးန့ၣ် က့ၤဖီအီၣ်တ့ၤအီၣ်တၢ်တဂၤန့ၣ်, ပှၤပမ့ၢ်တဲဒၣ်လၢ တၢ်တဲဝဲဖါတံၢ်ဖဲဟဲဃ့တၢ်မၤစၢၤတဂၤန့ၣ် လၢအဒူအသဝီန့ၣ်, ပှၤခဲန့ၣ်ကဘၣ်လၢလူၤဆ့မၤဆ့လံနၤဧၢ, ပှၤတၢ်တဲဝဲဖုသးပှၢ်တဂၤန့ၣ် သရၣ်တၢ်အူတၢ်ပီသရၣ်ယလီၤနၤ, ပှၤဃ့တၢ်မၤစၢၤန့ၣ် ပှၤပျဲၢ်န့ၣ်တဲတကိးတၢ်တဲညဲသးလၢတၢ်ယိၤမုၣ်ပှၢ်ယလီၤ ပှၤကွၢ်တၢ်ယိၤမုၣ်ပှၢ်မဲာ်သၣ်န့ၣ် ကဲ တၢ်ယိၤမုၣ်ပှၢ်, နဟဲဝဲနုာ်ဖဲပှၤမိၢ်ပှၢ်ပူၤန့ၣ် နဟဲမၤအၢမၤသီတၢ်လဲၣ်လဲၣ်, ထွဲထီၣ်က့ၤ, ထွဲထီၣ်က့ၤလၢပှၤမိၢ်ပှၢ်ပူၤလၢချ့လၢဆိ, နအဲၣ်ဒိးထွဲထီၣ်လၢတၢ်မဲာ်နံၤမဲာ်အ့မ့ၢ် နအဲၣ်ဒိးထွဲထီၣ်လၢတၢ်မဲာ်ထံမဲာ်နိလဲၣ်, တဲပျးထံ တၢ်ယမုၢ်ပှၢ်ဒုးန့ၣ်ကွၢ်နၤ, တၢ်သးပှၢ်သံ, နမဲာ်ပီဒုးန့ၣ် အိၣ်ဒီးက့ၤလၢမုၢ်နံၤတဘ့ၣ်မုၢ်ထီၣ်တဘ့ၣ်, သရၣ်ဘျုးသရၣ်စၢၤ နသးပှၢ်သံမးတဘၢဘၢအံၤမ့ၢ်, နအိၣ်လၢနလီၢ်နကျဲ နအိၣ်တမုာ်, နသးပှၢ်နကသံလၢၤဒီး, မၤက့ၤအိၣ်လၢဖၠၣ်လၢသရိာ်သ့ၣ်မတၤမး, မၤလၢတၢ်ဂ့ၢ်တဝၢ်အိၣ်လၢသုကျိၤသုကျါန့ၣ်, တဘၣ်လၢဟဲမၤတ့ၢ်တၢ်ယၤတနီၤ, နသးပှၢ်န့ၣ်အိၣ်ဒၣ်နကသံလီၤတၢ်တဲအီၤ, ပှၢ်ဖုသးပှၢ်န့ၣ်ကိးလီၤ အ့ဟ့ဒီးတၢ်ယမုၢ်ပှၢ်တဘိအံၤလၢ်လဲၣ်နၤ, တဲဒၣ်တထံၣ်ထံၣ်ဒီးသးပှၢ် က့ၤတထံၣ်ဒီးသးပှၢ်ကနၣ်ဘၣ်မုာ်လဲၣ်နၤဧၢ, တနၢ်ဟူဝဲနီတဘျီ, တၢ်လၢဃီၤသၣ်န့ၣ် အဒ့ပှၢ်တၢ်န့ၣ် အဒ့ဝံသိထီၣ် တနၢ်ဟူနီတဘျီယၤ တၢ်ယမုၢ်ပှၢ်, တၢ်ယမုၢ်ပှၢ်ကွၢ်, တၢ်လၢဃီၤသၣ်န့ၣ်ဃီၤသၣ်လီၤ, နၤန့ၣ်နကဲဃီၤသၣ်အီၤတၢ်တဲအီၤ, ဃီၤသၣ်န့ၣ် အဝဲဒ့ပှၢ်ဒီးအဒ့ဝံသိဒီးမ့ၢ်, နတမ့ၢ်ဃီၤသၣ်ဒီး နဒ့ပှၢ်ဒီးဒ့နၢအုၣ်ဒီးဖဲလဲၣ်, က့ၤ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  ဘၣ်လိၣ်မၤတ့ၢ်တၢ်ယၤရ့နီၤ ဖဲယသူၣ်ဂ့ၤသးဝါခါန့ၣ်, ပှၤသရၣ်န့ၣ်ပှၢ်, တၢ်ယမုၢ်ပှၢ်တဘိအံၤဒီး, မ့ၢ်နကဖံလူၤကူမးတဘၢဘၢန့ၣ်ဧါ, ဘၣ်ဒီးနၤအံၤဒီး ယတဲနၤလၢမုာ် ယတဲနၤလၢခုၣ်ဘၣ်ဒီး တၢ်တဝၢ်နၢ်ကုပူၤဘၣ်, မ့ၢ်နစံၣ်ထီၣ်လၢ တၢ်သူၣ်ဖှံသးဖှံလၢတၢ်မဲာ်နံၤမဲာ်အ့ နစံၣ်တမုာ်, တကယၤတပျၢၤနၤလၢနမဲာ်ထံမဲာ်နိလီၤတထံၣ်ဧါ, တၢ်ယမုၢ်ပှၢ်ဘိန့ၣ်ကွၢ်နၤ တဲနမၤကွၢ်ကွၢ်မး တၢ်တဲအဖုဖှါက့, နမ့ၢ်ပာ်လီၤသးလၢနပံနကျၢၤ နတၢ်သ့တၢ်ဘၣ်န့ၣ် နမၤတထံၣ် မၤတထံၣ်, အအံၤဒီး ဖဲယသးဂ့ၤခါနီၤ ယဲနၤတၢ်ခွဲးတၢ်ယာ်, ယကွၢ်နၤတမ့ၢ်နမၤယၤကပ့ၢ်ဘၣ်, နဆၢထၢၣ်မး နဆၢထၢၣ်ပှၤပီကျၢၤဒီး နခိၣ်သၣ်ခံဆူၣ်ဝါတကဲလၢာ်ဒ်ဒီး နမဲာ်ပိာ်ခီဖျု, နခးဒီးအဘံၣ် နခးလီၤတဝ့ၤလၢာ်လံဒီး, နအဲၣ်ဒိးသံမးတဘၢဘၢနီၤ နအဲၣ်ဒိးအိၣ်မူလၢယၤ သရၣ်ဒၣ်တဲအီၤ ဘၣ်လံဘၣ်လံပှၤန့ၣ်, နသီၣ်ဒီးနကိးဒီးထံၣ်ထံၣ်ဒီးယသးပှၢ် က့ၤထံၣ်ထံၣ်ဒီးယသးပှၢ် ယသးပှၢ်န့ၣ် ယသ့ၣ်ညါလံ ယတမ့ၢ်နတဲလၢၤရ့ၣ် ပှၤသးပှၢ်ဒီးသံသ့ ပှၤညါဘီၣ်ဒီးသံသ့လီၤတၢ်တဲအီၤ, ပှၤတဲကတၢၢ်န့ၣ် ဖးပျဲထုးထီၣ်ဂ့ၢ်တဘိနၤဧၢ, ထုးထီၣ်ဂ့ၢ်တဘိန့ၣ် ရိတၢ်အူတၢ်ပီနံၤနူနံၤနူ, တၢ်ကွၢ် နမၤတၢ်ဘိန့ၣ်မနုၤလီၤ, တၢ်ယိၤတၢ်ဘျဲၣ် နတသ့ၣ်ညါတၢ်တဘိဂ့ၢ်ဂ့ၢ်လီၤဒၣ်, တၢ်လၢတၢ်ယိၤတၢ်ဘျဲၣ်လီၤဒၢးပှၤညီန့ၣ် ပှၤဖျ့ဝဲဒၣ်လၢဂ့ၢ်လီၤ, ထွဲထီၣ်မ့ၢ်ဒီးတထွဲထီၣ်လဲၣ်, ဟါ, သးတထွဲထီၣ်ဘၣ် တဲဝဲဒၣ်, တထွဲထီၣ်ဘၣ် တဲဝဲဒၣ်, တဘျီညါယကတပျၢၤနၤတထံၣ် ဝါ ဖုပှၢ်ကံန့ၣ် ဟဲဃီၤညါဖြီဖြီ ဖးပျဲဖျ့နၤ ဆွံဆွံ, မၤသးယလီၤန့ၣ်, နဒွးသးဘၣ်လံဧါ, တၢ်ယိၤမုၢ်ပှၢ်ကွၢ်ထီၣ်မဲာ်သၣ်လံကျိၤလံကျိၤ, ဒီးဖျီနၤ, နမၤမနုၤလီၤ နဂ့ၢ်တဘိန့ၣ်တဲဝဲ, ဒီးယဖျ့နၤတဲဝဲ, တဆါဘၣ်နီၤ နမၤနၤနဂ့ၢ်ပျုၤနဂ့ၢ်စၢၤန့ၣ်, နဆိကမိၣ်လၢပှၤကၠိဖိနာ်က့ၤဝဲဟါ, နယဘၣ်ဒီးနတပံၤဘၣ်နၤဧၢ, ဝါ တၢ်ယိၤမုၢ်ပှၢ်န့ၣ် ထူဖးသၣ်မဲာ်ဖျါဖိန့ၣ် ဖုပှၢ်ကံန့ၣ်, ကတယါဒီးအဂ့ၢ်တဘိန့ၣ် ကၠိဖိန့ၣ် တၢ်သီၣ်ညါဖျိ, အဂ့ၢ်ဘိန့ၣ် လီၤဘှံးလီၤမၢ်ညါလၢကၠီ, ဝ့ၢ်ပှၤဒူဖိတဝီဖိမဲာ်သၣ်ချံကျိဒီးမတၤဒုကျိဒီးနၤဧၢ, ဝ့ၢ်တဘျီန့ၣ်ဝဲ စိာ်သးကၠီဒီးပျံၤအီၤကၠီနၤ, သရၣ်သ့ၣ်မဲာ်သၣ်ချံကျိယဲနၤဧၢ, ဆိကမိၣ်ထီၣ်တၢ်လၢသး တၢ်ယိၤမုၢ်ပှၢ်တဘိဒ်ဘၣ်ဒီးတမ့ၢ်ကလီကလးတၢ်မတၤအံၤစဖရ့ဘၣ်, ပှၤဝဲပှၤကၠိဂီၤမီၤဆူၣ်, ဝါ တၢ်ယိၤမုၢ်ပှၢ်ကွၢ်ဖျီ, နဆိကမိၣ်ဒီးမနုၤလီၤ, နသွံၣ်တိၢ်ကထီၣ်ဟီဧါ, သွံၣ်တိၢ်တထီၣ်ဘၣ်တဲဝဲဒၣ်, မၤနၤလၢဂ့ၢ်မ့ၢ်တန့ၢ်ဘၣ်မၤနၤလၢဒီတၢ်အူတၢ်ပီဒဲး နမုၢ်ပှၢ်တဘိအံၤမ့ၢ်နကဃးဃ့မးတဘၢဘၢန့ၣ်ဧါ, ပှၤပှၢ်က့ဘၢလၢတၢ်လၢထၢပျံၤ ထးအၢအဒီတၢ်အူတၢ်ပီတဘ့ၣ် တၢ်န့ၣ်ကဘၣ်ဝဲတထါဘျဲၣ်တစဲးဝဲညါန့ၣ်, ပှၤတၢ်အူတၢ်ပီကပၤနၢ်သ့ၣ်ဒ် အ့ကွဲးဖိမနၤကွဲးဖိဒီး လၢပှဲၤယလီၤ, ပှၤပှၢ်က့ရိးတၢ်အူတၢ်ပီနံၤနူနံၤနူန့ၣ် တပဲာ်ညါအံၤ နကထွဲးထီၣ် နတထွဲးထီၣ်ဘၣ်ဟါ, နမ့ၢ်တထွဲးထီၣ်ဘၣ်ဒီး ယကတၢ်အုးနၤလၢယဒီတဘ့ၣ် နကွၢ်ဒီးဂ့ၤတဝဲ တဘျီန့ၣ် တၢ်ယိၤမုၢ်ပှၢ်တၢ်တဲအီၤဖျီ, မၤတထံၣ် မၤတထံၣ်, ကွၢ်လၢနဂဲၤလိာ်ကွဲဘၣ်န့ၣ် ပၢ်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  ဂဲၤလိာ်ကွဲဒီးပှၤပျုၢ်ယဲန့ၣ် ဘၣ်ဒီးဘၣ်လူၤဘၣ်ပှၤပျုၢ်အသးနၤဧၢ, ဂဲၤလိာ်ကွဲဒၣ်တၢ်ပျုၢ်ဖုပှၢ်တၢ်တဲအီၤ, ဝဲဖုပှၢ်က့န့ၣ် စးထီၣ်မ့ၢ်လၢယကဲသရူးသရၣ် အါတက့ၢ်လၢပှၤယူးယီၣ်ပှၤပာ်ကဲယၤဒီး ပှၤဘူၣ်ပှၤဘါထီၣ်ယၤဒီး, နတဲပသုထံၣ်လၢပှၤပျုၢ်ဒီး အဟါနၤ နကွၢ်တလီၤယၤကၢ်လၢယၤဒီးနၤ, ပှၤပှၢ်က့ဟဲဃီၤပြီပြီတယါထီၣ်ဒီဘၣ်ဘၣ်န့ၣ် ကဆဲးလီၤဒီး လၢကဆဲးလီၤန့ၣ် တပျၢ်ဖိန့ၣ် ဝဲဘၢတၢ်တၢ်ဘၣ်ပှၤကၠီ, ဝ့ၢ် ကဆဲးလီၤဒီး ကဆီလီၤဆီလီၤတန့ၢ်နၤ, ပှၤ ဖျါဖိန့ၣ် တၢ်ယိၤမုၢ်ပှၢ်န့ၣ် မဲာ်သၣ်ချံအိၣ်မးညါဂီၤဃူညါ တပဲာ်ညါ ဖးပျဲၢ်ကိၢ်လိာ်ထီၣ်ကယီကယီလံနၤ, တဘျီန့ၣ် တၢ်ယိၤမုၢ်ပှၢ်န့ၣ် ပဒိးပဒ့တမနုၤလဲၣ်သ့ၣ်ညါဘၣ်, ဝ့ၢ်တဘျီန့ၣ် သရၣ်န့ၣ် မဲာ်သၣ်ချံကျိၣ်နၤဧၢ, အဒီဘ့ၣ်န့ၣ် တၢ်တဲဝဲဒၣ်ဒ့ယံာ်ဒ့က့ၣ်ဒီး အတၢ်က့ၤက့ၣ်ကျိၤက့ၣ်ကျိၤက့ၣ်ကျိၤဒ်သိးဒီလီၤပှဲၤမနုၤလီၤပှဲၤလီၤပျဲၤယဲန့ၣ်နၤဧၢ, အတၢ်လီၤတဲာ်ညါပူၤ, အဒီကၢ်ချံးသ့န့ၣ်န့ၣ်တက့ၢ်နၤ, ဝ့ၢ် ဘျီဒီးပှၤဒူဖိတဝီဖိတၢ်ကိၢ်တၢ်ဃၢၤဝံၤ တဲသးလံတၢ်ဒဲးပ့ၢ်လီၤဘၣ်ပ့ၢ်လီၤဘၣ်, တၢ်ယမိၢ်ပှၢ်တဘိအံၤဘၣ်ဒီးကၠိဆိန့ၣ် ဒီးသရၣ်ဘၣ်ယၤဒီးကွၢ်လၢပိၢ်ဒုးဘၣ်ယၤ ဆဲးယီၢ်ကံၢ်ဃ့ပြးအံၤဒီး, မၤဝဲတၢ်ယမိၢ်ပှၢ်တၢ် အခိၣ်ဆူၣ်တဘိတလီၤထဲးနၤ ပှၤအိၣ်လၢတၢ်ကတီၢ်တ့ဒီး ပှၤတဲဝဲတၢ်နံၤနူနံၤနူန့ၣ် သရၣ်နသ့ၣ်ယုၢ်လီၤတူၢ်ပှဲၤထံတကဲလံနၤ, ဖုပှၢ်ကံဂုၤလီၢ်ခံရီၤ, ဟ့, တၢ်ယမိၢ်ပှၢ်တၢ်တနကလဲၤစံၣ်နကလဲၤကက့ၤဝဲလဲၣ်, ဟ့, သးတစံၣ်နီတကၠိၢ်ဝဲလဲၣ် တဲဝဲဒၣ်, နၤဒ်ဘၣ်မၤလၢဒီတၢ်အူ ဘၣ်မၤနၤလၢ လရာ်တၢ်အူတၢ်ပီမ့ၣ်အူဧါ တဲဝဲဒၣ် ဝဲတၢ်အူတၢ်ပီမ့ၣ်အူ, မၤတထံၣ်မၤတထံၣ်, မၤဒီးလီၢ်ခံကတၢၢ်တဝီလီၤသးကဟ့ၣ်နၤ တဲဝဲဒၣ်, ပှဲၤထီၣ်သၢဝီဒီး လွံၢ်ဝီဒီး ယတဟ့ၣ်နၤခွဲးလၢၤဘၣ်, ကဟ့ၣ်နၤလီၢ်ခံကတၢၢ်တဝီလီၤ မၤတထံၣ်တဲဝဲ ပှၤတဘျီန့ၣ် ဖုပှၢ်ကံန့ၣ် ဘူးလီၤတၢ်လၢထၢပူၤန့ၣ် ထၢထီၣ်ဝဲပျံၤတကုာ် ကဘၣ်ဝဲတပျၢ်တထါညါယဲနၤ, ဖုပှၢ်ကံရိဝဲတၢ်အူတၢ်ပီန့ၣ် နံၤနူနံၤနူနံၤနူ, တူပတအိၣ်ဖှၣ်, ဖုပှၢ်ကံန့ၣ် ကိးဝဲလီၤဖဲတၢ်မဲာ်ညါန့ၣ် ပှၢ်ပျံၤဘိန့ၣ် ဟဲဘံပာ်ညါတၢ်ယိၤမုၢ်ပှၢ်တဘိန့ၣ်လဲၤညါ တၢ်မုၢ်ယိၤမုၢ်ပှၢ်ဘိန့ၣ် မၤသးဒီးဃိးတန့ၢ်ဂဲၤတန့ၢ်ယဘၣ်လီၤ, ဖီလီၤ, ဒွးသးဘၣ်လံန့ၣ်ဟါ, ယမၢနစံၣ်ဒီးလၢတၢ်မဲာ်နံၤမဲာ်နစံၣ်တမုာ်ဒီး နအဲၣ်ဒိးစံၣ်လၢတၢ်မဲာ်ထံမဲာ်နီၢ်ယါ, ဒွးဘၣ်လံဧါ, နအံၤမၤဒီးလၢအကပၢၤတန့ၢ်ဒီး ဘၣ်မၤလၢအစိၣ်န့ၣ်, ပှၢ်ဖုပှၢ်ကံရိးတၢ်အူတၢ်ပီလံ, ဝဲရိးဒီးရိးန့ၣ် ပှၢ်မုၢ်ပှၢ်ကံအလိၤန့ၣ် မံဝလါကဲညါဟီ ပှၤဒံၣ်ပှၤဖိန့ၣ် တၢ်တဲအီၤပျီဖု, ဝဲဒၣ်န့ၣ်ဒီး ယမိၢ်ဒီးမ့ၣ်အူအီၣ်လဲၤအီၤသံဝဲသု နမၤကန့ၢ်တဂ့ၤဒီးတဲဝဲ, ဟဲ, တၢ်လံ, သုဝဲသုတကျၢၤဘၣ် ဝဲဒၣ်ပကျၢၤတၢ်သရၣ်တၢ်အူတၢ်ပီန့ၣ်, တမ့ၢ်လၢသးဟးမၤသံပှၤအကူပှၤကညီတမ့ၢ်ဘၣ်, သးမၤတၢ်မ့ၣ်အူဖးဆါန့ၣ် ကဲတမ့ၢ်ဒံးမ့ၣ်အူဖးဆါမူဆ့မူဂီၤဘၣ် အတၢ်တဘၣ်တမိၢ်ဘၣ်, သးမၤလၢမ့ၣ်အူတၢ်အူတၢ်ပီတခီ ကဲဝဲဒၣ်ဘၣ်ဃးလၢတၢ်ယိၤမိၢ်ပှၢ်န့ၣ် အိၣ်လၢနမိၢ်အပူၤန့ၣ်, သးဒွဲၣ်အူလၢတၢ်ယိၤမိၢ်ပှၢ်လၢနမိၢ်အကိာ်ပူၤလီၤ နမိၢ်န့ၣ်တဘၣ်တၢ်နီတမံၤဘၣ် ကိးတဂ့ၤတဝဲထွဲမ့ၢ်ယံၤ, ပှၢ်ဖုပှၢ်ကံန့ၣ်ရိးရိးတဖျၢၣ်ပူၤန့ၣ် မုၢ်လၢ်ကဲနီၢ်ညါအီၤတဖျၢၣ်ပူၤဒီး မုၢ်လၢ်န့ၣ်လီၤဘှံးနၤ, မုၢ်လၢ်လီၤဘှံးလီၤဒီး, သရၣ်န့ၣ်အဖၢမၤဆဲးပူၤန့ၣ်, တၢ်ယိၤမိၢ်ပှၢ်န့ၣ် တၢ်ဆံၣ်နီၤကွၢ်မုၢ်တဟၢနၤ တၢ်ပူၤဂံၢ်ဒီးတၢ်လံနၤ, ပှဲၤဘၣ်လံဧါဒီးတဲဝဲ, ဂဲၤလိာ်ကွဲလၢနၤဘျဲလံဘျဲန့ၣ် နလီၤဖိသၣ်နအီၣ်လီၤန့ၣ် အ့ၣ်နလီၤသငယ်ပျးလၢာ်လံတဲဝဲဒၣ်နၤ မုၢ်ပှၢ်ကံန့ၣ် ဂဲၤပျုၢ်ထံန့ၣ် ပျံၤတဲညါထူထူထူ, ပျံၤသီၣ်တဲာ်ကၠီဒီး ဝ့ၢ်, ဖုပှၢ်ကံန့ၣ် ကၠီထံမၤသးယဲန့ၣ်, တကၠီဖိန့ၣ် ဖုပှၢ်ကံန့ၣ် အကက့ၤနၤလၢကကံန့ၣ် မုၢ်ပှၢ်ကံဂဲၤထၢၣ်ဒဲးဒ်န့ၣ် ဖုပှၢ်ကံကျီဖဲတၢ်ကဒီးတဲန့ၣ် ဘၣ်အိၣ်, အိၣ်, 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 ဒၣ်ဟိ ဒိၣ်မုၢ်ပှၢ်, ဒိၣ်မုၢ်ပှၢ်ဟိဝဲ, ဟဲ, ဒိၣ်မုၢ်ပှၢ်န့ၣ် ဒိၣ်မုၢ်ပှၢ်ရ့ၣ်, မ့ၢ်နၤတဂၤမ့ၢ်နကဃးဃ့မၤတဘၢဘၢန့ၣ်ဧါ, ယမၢနက့ၤတက့ၤန့ၣ် နအဲၣ်ဒိးဟဲမၤတ့တၢ်ယၤဒီယံာ်န့ၣ် ဖဲလီၤနၤ, ဟါ, ကၠီဖိန့ၣ် ပှၢ်သရၣ်န့ၣ်ဂဲၤထၢၣ်ကစံၣ် ဒီးဂဲၤထၢၣ်စံၣ်တချုးဒီး ကၠီဖိန့ၣ် ဒ်သိးတၢ်စုလၢကလံၤကျါဖီကဲထီၣ်ကီးန့ၣ် တၢ်ယိးဒီးလၢဖံသးပှၢ်န့ၣ် ကညါဘိးဘိးထီၣ်တ့ၢ်လၢဖံသးပှၢ်န့ၣ်, ဖုပှၢ်ကံန့ၣ် မဲာ်ထံလီၤလံ, ဃီလံနၤ, တၢ်မုၢ်ပှၢ်ကံဧၢ ဝံသးစူၤ တဝဲမၤသးရ့ၣ် တဝဲသးမၤတပ့ၢ်လၢၤဘၣ် နကၠိနကမီၤဆူၣ်ရၣ် တဝဲ, ဟ့ၣ် ကၠိကမီၤဆူၣ်ရ့ၣ် တဝဲ သုတဘၣ်လိၣ်ပီၢ်ယၢ်သးတခါရ့ၣ်, ယဟ့ၣ်နၤတၢ်ခွဲးတၢ်ယာ်တဘျီဘျီခံဘျီ နဆၢထၢၣ်အူဂ့ၤလဲၤလိာ်ယၤန့ၣ်ဟါ, ယတဲနၤလံ နသူၣ်က့သးပှၢ် ယမၤက့ၤလၢဖၠါတယါ နအိၣ်လၢသီ လၢဖၠါလၢသရိာ်လံ နမၤသးဒီး, နဟဲမၤဆဲးလဲၣ်နီၢ်နခံဒံး, တဘျီညါအံၤသ့ဘၣ်လံတဝဲ, မုၢ်ပှၢ်ကံအါထီၣ်ကိာ်ပူၤဘၣ်ဘၣ်န့ၣ် ကကလၤလီၤဖဲဖုပှၢ်ကံနကိာ်ဘိလိၤဒီးကိာ်ဘိလံ ဖျိဝဲန့ၣ်တၢ်ကလုၢ်သီၣ်လံ ဟ့ၣ်, ဘၣ်လံဘၣ်လံ ပတုာ်ပှဲၤန့ၣ်ဘၣ်လံ တၢ်ယိၤမုၢ်ပှၢ် ဝ့ၢ်, တဘျီတၢ်ယိၤမုၢ်ပှၢ်န့ၣ် ပတုာ်ညါဖျိ, မ့ၢ်မတၤဟဲမၤတ့တၢ်ယၤလၢတၢ်ဘၢၣ်စၢၤဒီးတဂၤလဲၣ်နၤ, ပှၢ်ဖဲန့ၣ်တၢ်တဲဝဲဒၣ် ဖးလၢထံဒီးပှၤစံန့ၣ်ဟဲတုၤလံ, ပှၤတၢ်လဲၤမဲာ်တပှဲၤန့ၣ်တၢ်လၢပူၤယလီၤ, ဟဲထီၣ်တုၤလၢဟံၣ်ပူၤလီၤဒီး ပှၢ်ပှၤဒူဖိသီဖိတဲအၢဒီး ကိးညါဝဲဒၣ်တၢ်ပိာ်ခွါဖိတၢ်ဟဲ မ့တမ့ၢ်အီၤဒီးသရၣ်န့ၣ်လၢာ်လၢကစၢၢ်ချ့လံနၤ အိ တၢ်ယိၤမုၢ်ပှၢ်ကွၢ်ဟီလီၤ ထ့ဖိနိၣ်, တၢ်ယိၤမုၢ်ပှၢ်ပဲသ့ၣ်ဖံသးဖုသးပှၢ်န့ၣ် ဖျိလၢတၢ်ကတၢၢ်တ့ၢ်ပီၣ်, ပှၢ်ဖုသးပှၢ်ဟူးဂ့ၤတကဲဂဲၤတကဲလၢ ကွၢ်တၢ်လံကျိၣ်လံကျိၣ်နၤ တဘျီန့ၣ် တၢ်ယိၤမုၢ်ပှၢ်ကွၢ်ဒီးဖီလီၤ တၢ်တဲအီၤတၢ်လံ, ဒ်ဖိနိၣ်, နဟဲဃုနမိၢ်နပၢ်လီၤမၢ်ဒုးမ့ၢ်ဝဲလီၤ တၢ်ယိၤမုၢ်ပှၢ်, သးဟဲဝဲဒၣ်န့ၣ် တမ့ၢ်လၢသးဟဲဃုသးမိၢ်သးပၢ်လီၤမၢ်တမ့ၢ်ဘၣ်. အအံၤပှၤလၢဃ့တၢ်မၤစၢၤလၢယအိၣ်န့ၣ် အံၤဒီးနဟဲလီၤဒၢးပှၤညီဒီး, နမၤယဲန့ၣ်ဒီး ဘၣ်နၤဘၣ်ဖှီၣ်က့ၤလၢပှၤဒံၣ်ပှၤဖိဒီး မၤကီမၤခဲယဲန့ၣ်တဂ့ၤ, တၢ်တဲအီၤဝံသးစူၤ, မၤတၢ်ဒဲးတိၢ်တၢ်ဒဲးဘးတဂ့ၤ, မၤက့ၤလၢတၢ်ဂ့ၤတၢ်ဝါမး တၢ်တဲအီၤ နဖိဒံဖိသၣ်ဒီး နကဟဲသိးနကဟဲသီလၢယၤဒီးဖီလီၤ, ယၤဆိကမိၣ်သးယကဲမရၤလၢဧါ, နသ့ၣ်ညါ, တၢ်အံၤမ့ၢ်ဘၣ်တဲန့ၣ် အဝဲသ့ၣ်န့ၣ် ဘၣ်စံးဘျုးစံးဖှိၣ်အနီၢ်ဆိန့ၣ်, ယဟဲလီၤဖဲမိၢ်သးပှၢ်အပူၤန့ၣ် တၢ်ပှၤသူၣ်က့သးပှၢ်သရဲၣ်တၢ်အိၣ်ဒီးဒံၣ်အိၣ်ဒီးဖိန့ၣ် မၤကီမၤခဲဒံၣ်ဖိဖိလဲၤလဲၤလီၤဖိန့ၣ် ဘၣ်ဖံးဘၣ်မၤဒီး ဘၣ်လုၢ်အီၣ်ဘၣ်လုၢ်အီကဒီးအီဒီး, အဃိန့ၣ် ကဲထီၣ်တၢ်နးတၢ်ဖှီၣ်လၢဒံၣ်ဖိဖိလံၤအဂီၢ်, အံၤသးမၤတၢ်ဂ့ၤတဘၢဘၢသုတထံၣ်လၢသးမၤတၢ်ဂ့ၤမ့ၢ်ဝဲလဲၣ်. သးအီၣ်ဖံးပှၤသူၣ်က့သးပှၢ်လီၤဒီး သူၣ်က့သးပှၢ်မ့ၢ်တအိၣ်လီၤဒီး ဒံၣ်ဖိဖိလံၤဒီး ဃ့ၢ်ထီၣ်ဟးလီၤဒီး ဖံးတၢ်မၤတၢ်ဒီး လဲၤဝဲ ဘျ့ဘျ့ဆှီဆှီတစဲးဖိ, အံၤ နကတဲလၢယမၤတၢ်ဝဲတၢ်သီဒီးဧါ, ဒံၣ်ဖိနီၤ ဘၣ်လိာ်ကိးယၤလၢဒံၣ်ဖိနံၣ်ဒံၣ်ဖိနီၤရံနီၤ, ယတဲနၤလၢအမုာ်ဒီးနကနၣ်အီၤ, နမ့ၢ်တကနၣ်ဘၣ်ဒီး နပျိၢ်ကက့ၤဒၣ်တဲအီၤ. ဒီးယမုၢ်ပှၢ်ကွၢ်ဒီး တဂၤဒီးလံ, အသးပှၢ်ဒီးကဲန့ၣ်, အညါဘီၣ်န့ၣ်ကဲန့ၣ်လၢတၢ်သ့ၣ်တဖၣ်အံၤ, တၢ်အံၤယသးတစိၤကီးထံၣ်ဒံးဘၣ်နီၤ တၢ်တဲအီၤ. ပှၤဖးဘိးကိးလၢတၢ်ကတီၢ်ထံးဒံး ဘၣ်သးတ့တၢ်တက့ၢ်လံဘၣ်နၤ, တၢ်မၤဒ်နၤအီၣ်ဝဲဒၣ်ဖးလၢထံဒ်တဘူၣ်ဒိၣ်ဒိၣ်ဘၣ်နၤ, မ့ၢ်ဘၣ်လၢသရၣ်ကၠီၤထ့အိၣ်ဒီး ဖးဘိးကိးလဲၤဖးထီဒီးလံ. အဝဲသရၣ်ကၠီၤထ့တအိၣ်ဘၣ်ဒီး ဖးဘိးကိးန့ၣ် ဘၣ်စိာ်သးတစဲးဖိ, အဃိသရၣ်ကၠီၤထ့ဟဲချုးခံဝဲဒီး ကစၢ်ကလဲၤတၢ်လၢတၢ်သွၣ်ခိၣ်ဒီး သ့ၣ်ညါဝဲက့ၤ တၢ်ကြၢးတကြၢးန့ၣ် ပှၤ ဖးလၢထံတၢ်တဲအီၤ ဖံဧၢ, အံၤဒ်သးတဲနၤလၢအမုာ်အခုၣ်ဒီး နမ့ၢ်တကနၣ်ဘၣ်ဒီး သးမ့ၢ်မၤအၢမၤသီနၤဒီး နတဘၣ်လိၣ်တဲလၢသးသူၣ်က့သးကါလၢနဖီခိၣ်တဂ့ၤဧါ. ဒံၣ်ဖိနိၣ်, ဒံၣ်ဖိနိၣ် ဖံတဲ, သုဖိဒံဖိသၣ်လၢဖံလီၢ်ခံဒံး, သုကဟဲဆဲးလီၢ်နသုခံလဲၣ် တၢ်တဲအီၤ. ကဲ ကွၢ်စၢ်ဒ်မ့ၢ်နတၢ်သ့တၢ်ဘၣ်မတၤဒုလဲၣ်, ဟ့ၣ်ဒီးနၤတၢ်ခွဲးတၢ်ယာ်နၢ်တပဲာ်ခံပဲာ်ဒီးနၤရံ ကွၢ်လၢညါဘီၣ်ဒီးနလီၤအဲၣ်တကၠိၢ်ယံၤ, မၤတထံၣ် မၤတထံၣ်. အတဲကတၢၢ်န့ၣ် ဝါ ဖးလၢထံန့ၣ် ထၢဒီးဝၣ်ပီၤတကပီၤနီၤ, ပှၤဝၣ်ပီၤတကပီၤနာ်က့သ့ၣ်ဒီး အလိၤဒ်အ့ကွဲးလဲလဲယလီၤ. တၢ်ယမုၢ်ပှၢ်ကွၢ် နမၤဒီးနဝၣ်ပီၤတကပီၤအံၤန့ၣ် နဆိကမိၣ်ယကဲမတၤလီၤ, နကပီၣ်ဆွံနုာ်ယၤလၢဝၣ်ပီၤပူၤယန့ၣ်ဧါ. ပှၤ ဖးလၢထံတဲဒီး နသ့ၣ်ညါယၤယမုၢ် တၢ်ယမုၢ်ပှၢ်, ယကဖီၣ်ပုၢ်နုာ်နၤဖဲဝၣ်ပီၤပူၤန့ၣ် ယကလဲၤထိၣ်လီၤထွံနၤ မ့ၢ်ဝဲယကခိၣ်လီၤဘၢနၤလၢဟီၣ်ခိၣ်ဒ့ဟီၣ်ခိၣ်လာ်လီၤ. ဘၣ်မနုၤအတၢ်န့ၣ် ဟဲလီၤမၤအၢမၤသီဝဲပှၤဒူဖိတဝီဖိ သုကဲဒၣ်တၢ်ယိၤတၢ်ပျဲဒီး အိၣ်လၢသုလီၢ်သုကျဲဒီး သုဟဲမၤအၢမၤသီဒီးပှၤကူပှၤကညီ သုဟဲအီၣ်တုၤအီၣ်ကျီၤ သုဟဲဃ့အီၣ်ဃဲအီၣ်မနုၤလဲၣ်. သုဟဲမၤဂ့ၤမၤဝါပှၤညီတမ့ၢ်ဒီး သုဟဲမၤဖှီၣ်မၤနးပှၤညီလဲၤလဲၤလီၤဒီးတၢ်တဲအီၤ. ပှၤ တၢ်ယမုၢ်ပှၢ်တၢ်တဲအီၤဖဲလဲၣ်, နဟီတရၣ်ပှဲၤန့ၣ်ဘၣ်လံဧါ, ဟီတရၣ်ပှဲၤန့ၣ်မ့ၢ်ဘၣ်လံန့ၣ် နစးထီၣ်ယကကွၢ်စၢ်ဘျးထံၣ်တဝဲဒၣ်. သ့ဝဲသ့တဝဲဒၣ်. ပှၤတဘျီန့ၣ် တၢ်တဲဖးလၢထံန့ၣ် ပှၤဒၢးဘံၣ်အစၢရိၤတၢ်အူတၢ်ပီန့ၣ် နံနူ နံနူ နံနူတဖျၢၣ်ဖိန့ၣ် တၢ်တဲဒၣ်ပှၤ ပာ်ဖုၣ်လီၤလၢဖုဒါခိၣ်န့ၣ် ဃဲနၤသ့ၣ်ဖးခိၣ်န့ၣ်, တၢ်ယမုၢ်ပှၢ်န့ၣ် တၢ်ဆံၣ်နီၤကွၢ်တၢ်မၢတဟၢ ဖျၢၣ်ဖိန့ၣ် တၢ်ယမုၢ်ပှၢ်န့ၣ် တၢ်ဘံၣ်လီၤဝဲနၤ, ဘံၣ်လီၤမ့ၢ်န့ၣ် ပှၤမ့ၢ်ဘၣ်ဃးလၢဖးလၢထံန့ၣ် ရိၤတၢ်အူတၢ်ပီလံ, ရိၤတၢ်အူတၢ်ပီနံနူနံနူနၤ အပှၤနၤ, တဘျီဒီးမ့ၢ်ဘၣ်ဃးလၢ ဖးအဝဲဒၣ်ပကတဲမး, အဝဲမ့ၢ်ဘၣ်ဃးလၢဖးတီသူန့ၣ် ကွၢ်ဖးဘိးကီးဒီးအဝဲဒၣ် လၢန့ၣ်ကၠီကလံၤမုၢ်မဲာ်သၣ် ဒီးအဝဲပှဲၤဆံတပှဲၤန့ၣ် ခံဂၤသၢဂၤန့ၣ် မ့ၢ်ဘၣ် ဖဲလဲၣ်ဘိးကီး ဒီး နကၠီဖးလၢထံတဂၤဒီးဖဲလဲၣ်နၤ, ကိးဝဲဒၣ်တၢ်ဝံတၢ်နါပုၢ်နုာ်လၢဝၣ်ပီၤပူၤမနုၤပူၤသ့ယီၤ, မ့ၢ်သ့ဒီးတမၤနီတဘျီ အူလ့ၤလိၤတၢ်အူတၢ်ပီမ့ၢ်န့ၣ် အူယဲၢ်မနုၤဒုလဲၣ် ပှၤတဂၤန့ၣ်, အတၢ်သ့တၢ်ဘၣ်အိၣ်ယၤ ဘၣ်ယၤယၤပျးခံပှဲၤဘၣ်ထံၣ်ပျးလီၤစက့ယဲၢ်နီတဘျီလဲၣ်. ဖးဘိးကီးတၢ်တဲအီၤသ့ၣ်ညါယဘၣ် ဘၣ်ဒီးလၢညါအဖံ သရၣ်အဖုသရၣ်သးစံအိၣ်တခါ အတၢ်ကစဲးလိတၢ်အူတၢ်ပီအပၢ်လီၤပၢ်ကစဲးလိတကၠိကၠိလၢတခါန့ၣ် ဒ်အပၢ်ဘၣ် ခိးကွၢ်ဆိဘၣ်စၢၤဒိၣ်ဒၣ်, ခိးကွၢ်လံ, ဖံယၤဖိန့ၣ် တၢ်ယိၤမုၢ်ပှၢ်တဘိန့ၣ်အလိၤန့ၣ် တၢ်ကသွဲထီၣ်သူ သူသူက့ၤဝဲနုာ်ဖဲဝၣ်ပီၤပူၤန့ၣ်, ဝဲတၢ်က့ၤဝဲနုာ် က့ၤဝဲနုာ်န့ၣ် ဝ့ၢ်ပှၤဒူဖိတဝီဖိကွၢ်, ဝဲဘၣ်ဒီး တၢ်ဖိဒိၣ်ထီၣ်ဒ်ဘၣ်ဒီး တၢ်အူတၢ်ပီထံဆးနၤဧၢ, ဘၣ်ဆၣ်သနာ်က့ဒ်ဘၣ်ဆဲးဘၣ်, တၢ်ကသွဲထီၣ်သူသူန့ၣ် တမ့ၢ်လၢတၢ်ယိၤတၢ်ပျဲအဝံအကလၤက့ၤဝဲနုာ်ဖဲဝၣ်ပီၤပူၤတမ့ၢ်ဘၣ်. ဘၣ်မနုၤတၢ်ယိၤမုၢ်ပှၢ်တဘိန့ၣ် အတၢ်စိတၢ်ကမီၤဆူၣ်နၤဧၢ, အပတီၢ်ဒုးတၢ်တွဲဘိကတုၤလၢသရၣ်ကၠီၤထ့နၤဘၣ်ဝဲန့ၣ် စိကမီၤဆူၣ်အတဆူၣ်န့ၣ်, တၢ်မၤဝဲမၤထီၣ်ဝဲတၢ်သူသူတဂၤန့ၣ် တမ့ၢ်လၢအကစၢ်ဝံနါဘၣ်, တမ့ၢ်လၢအဝံအကလၤဘၣ်. တၢ်ယိၤမုၢ်ပှၢ်န့ၣ် ပျၢ်လီၤဝဲဒၣ်ဘၣ်ဃးတၢ်အူတၢ်ပီလၢအသူလၢအအၢသီသီတကလုာ်န့ၣ် က့ၤဝဲနုာ်ဖဲဝၣ်ပီၤပူၤန့ၣ်, တၢ်ယိၤမုၢ်ပှၢ်န့ၣ် ဘံၣ်လီၤမဲာ်သၣ်ယဲန့ၣ်, ပှၤလၢထံအကွၢ်အီၤ ပှၤတဂၤဒီးအဝံအကလၤဟဲက့ၤဝဲနုာ်လံမး ဖၠၣ်ဖိန့ၣ် တၢ်သူသူလီၤမၢ်လၢ တၢ်သူသူလီၤမၢ်လၢန့ၣ် တၢ်တွဲဖးလၢထံန့ၣ် ပ့ၤက့ၤဝဲအခိၣ်ဒီး အ့ကွဲးမနၤကွဲးဝံၤလီၤဒီး ဖဲန့ၣ် ဖၠၣ်ဖိန့ၣ် ဝၣ်ပီၤတဘိန့ၣ် တရၢသးကျူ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  ဘျီဒီးနကၠီဖီန့ၣ် တၢ်ပာ်အိၣ်ဒီးဖဲဝူထီ ဝၣ်ဖးလၢထံန့ၣ် တၢ်ဂ့ၤဘိတချုးဘၣ်န့ၣ် ပာ်အိၣ်ဒီးပှၤပှၢ်န့ၣ် ဘၣ် ဝ့ၢ်ပှၤဒူဖိတဝီဖိန့ၣ် တီၢ်ပြးသးကၠီဒီး ဝ့ၢ်ဒီးမနုၤလီၤန့ၣ် ပာ်အိၣ်ဒီးသီထိတၢ်လီၤ. ပှၤ ဖးလၢထံန့ၣ် ကၠီထံမၤသ့ၣ်ညါန့ၣ် ဒီးကၠီဖိန့ၣ် တၢ်ယိၤမုၢ်ပှၢ်ဘိန့ၣ် ကၠီထီၣ်မဲာ်သၣ်လံန့ၣ် တၢ်ယိၤမုၢ်ပှၢ်တဘိန့ၣ်ညါလံ ဖီလီၤ ဒံဖိနိၣ် နဒွးနသးဘၣ်လံန့ၣ် ဟါ, နမၤယၤတပ့ၢ်ဒီး နကဟဲမၤဒီးယုၢ်ဒ်လၢ် တၢ်အံၤ ဟါ, က့ၤ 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 က့ၤအီၣ်က့ၤနမိၢ်နုၢ်န့ၣ် တၢ်တဲအီၤ, ဝါ ဖးလၢထံပူၤဒီး ဟ့ၣ်ဒီးတၢ်တဲအီၤဖံ, နရၤဒီးဆိကမိၣ်ဆံးအါတလၢလံဧါဒီး, ဖုန့ၣ် ယတဒံးလီၤတိၢ်တၢ်လီၤတဒၣ်, တၢ်တပဲာ်ညါ ယကတၢ်ပလၢဖးဒိၣ်နၤထံၣ် ကွၢ်တဘျီန့ၣ် ဖးလၢထံန့ၣ် ထုးထီၣ်ဝဲဒီတၢ်အူတၢ်ပီနၤဧၢ, ထုးထီၣ်ဒီတၢ်အူတၢ်ပီန့ၣ် ကွၢ်လၢတၢ်ယိၤမုၢ်ပှၢ်န့ၣ် ပှၤဂၤလိာ်ကွဲလၢပှၤကညီဘျဲယဲနၤ, တၢ်ဝံၣ်လီၤဝဲကံန့ၣ် ရိတၢ်အူတၢ်ပီနံၤနုၤနံၤနုၤန့ၣ် မုၢ်လၢ်ဟဲညါဝဲန့ၣ် ဝူၤဝူၤဝူၤန့ၣ် ပှၤဟဲညါဖဲန့ၣ် ခံဖျၢၣ်သၢဖျၢၣ်န့ၣ် ပှၤဖးလၢထံန့ၣ်န့ၣ် ပှၤလၢကျီလၢကျီဒီးတကဘၢယဲဘၣ်နၤ, ထုးထီၣ်ဝဲအ့ကွဲးလၢတၢ်ကံးညာ်န့ၣ် ကွံာ်လီၤဖဲတၢ်ပာ်ဖီန့ၣ် တၢ်ဘၣ်လီၤတၢ်ပဒီန့ၣ် သီၣ်ညါထူထူထူ ဝဲပဒီန့ၣ်သ့ၣ် ပဒီတန့ၢ်ဘၣ် တၢ်ယိၤမုၢ်ပှၢ်တဘိတၢ်ကၠိတၢ်ကမီၤဆိနၤဧၢ, တဘျီန့ၣ် ပှၤအ့ကွဲးမနၤကွဲးအူအီၣ်လၢကၠီနၤ, တဘျီန့ၣ် တၢ်တဲဝဲဒၣ် ပှၤ မုၢ်ပှၢ်ကံန့ၣ် မၤဆူၣ်ဒီးဒီးဖဲန့ၣ်တကဲးဒီး တပျၢ်ဖိန့ၣ် ပှၤဖးလၢထံလိၤန့ၣ် ဒ်သိးမ့ၣ်အူလါကဲၤနီမနၤကဲအီၤလံ, ဝ့ၢ်ဖးလၢထံန့ၣ် ကိးပသူလံ, မၤစၢၤ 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 လၢန့ၣ်ဖးဘၢကီးဒီးပှဲၤဆံတပှဲၤန့ၣ် တကျၢၤတၢ်အူတၢ်ပီဒီး မၤစၢၤသ့ဝဲလဲၣ် တၢ်မၤစၢၤစၢၤလီၤ မၤစၢၤစၢၤလီၤ, ပှၤဖးလၢထံဒီးကိးပသူလံ ကိးပသူလံ ပျၢ်ဖိန့ၣ်လၢတၢ်လီၢ်ခံန့ၣ် ကၠီဖိန့ၣ် ထံဟဲညါဝူဖရူဖရါ မ့ၣ်အူညါလီၤပ့ၤညါလၢကၠီ, မၤရၢမၤလီၤပ့ၤမ့ၣ်အူလဲၣ် မၤရၢမၤလီၤပ့ၤမ့ၣ်အူလဲၣ်, တကၠီဖိန့ၣ် ပှၤဖးလၢထံတဂၤ ဖးတီသူရၤ ကၠီကလံၤမုၢ်ရၤ ဒီးတၢ်လဲၣ်မဲာ်ရၤ ဖးဘၢကီးန့ၣ် ဝဲသ့ၣ်သ့ၣ်လွံၢ်ဂၤန့ၣ်ဒီး ပှၤဒူဖိထီဖိန့ၣ် ကွၢ်လီၢ်ခံဒီး ထံဒုးဟဲကျဲလံန့ၣ်ပာ်နၤဧၢ, ပျၢ်ဖိန့ၣ် ပၢၢ်ထီၣ်လၢမုၣ်ကနီၤရၤနၤဧၢ, ပှၤသီၣ်ဆ့ကၤမိၢ်ဝဲဒိၣ်ပိာ်မုၣ်စ့မး ဖးတီသူ ဒီးဖးဘၢကီးဒီးပှဲၤဆံပှဲၤန့ၣ် ကွၢ်ဒီးမဲာ်သၣ်ချံကျိထီၣ်ညါ ပှၤဟဲက့ၤပၢၢ်ဒီး တမ့ၢ်လၢပှၤယံၤပှၤယီၤဘၣ်, ဘၣ်ဒီးနီၢ်ဖီပြံန့ၣ် ဟး ဖီပြံဝဲ, ပှၤဘျီဒီးပှၤဒူဖိထီဖိကွၢ် ဒီးမရၤလီၤတၢ်တဂၤအံၤ ဖိဒိၣ်မုၣ်ရၤ ဒ့မုၣ်ရၤ ဝံၣ်ဒီးပိာ်မုၣ်ဂ့ၤရၤလ့ၣ်စ့တံၢ်ဒီး ဘၣ်ဒီးကဘၣ်ကဲဒီးဝဲထံကစၢ်မုၢ်ဒီးပျၢ်လီၤထံတခါန့ၣ်ဧါဒီး ဒီးဖိဒိၣ်မုၣ်ဂၤအံၤ ဒီးဒ့မုၣ်ရၤ ဘၣ်ဒီးတမ့ၢ်ပှၤကညီလၢဒူပူၤသဝီပူၤဝဲ တထံၣ်ဘၣ်နီတဘျီ ဒိၣ်ပိာ်မုၣ်ဂ့ၤရၤလ့ၣ် ပှၤအတၢ်အဲၣ်ဘူးဒီးဘူးဒီးတုၤဖဲခီၣ်ထံးလီၤဒီး တၢ်ယိၤမုၢ်ပှၢ်ကွၢ်လီၤဖီလီၤ, တဲပြဲမုၢ်နၤသံဒိၣ်ဒၣ် နဟဲမၤတ့ၢ်တၢ်ယၤဒီးနထံနနိတခါအံၤဖဲလဲၣ်, ပှၤဒူဖိထီဖိကွၢ် ဟါ, မ့ၢ်ဝဲလဲၣ်, ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်စီဆှံ ဒိၣ်ပိာ်မုၣ်လီၤအဲၣ်လီၤကွံတဘၢဘၢအံၤဒီး တဲလၢတဲပူၤတဲပြဲမ့ၢ်မ့ၢ်နီၤဒၣ်ယၤနၤ ဒိၣ်ဖု နနၤယၤ ဟိတဝဲသ့ၣ်ညါဘၣ်တဝဲ ခါအံၤဒုး ဟးနာ်အီၣ်က့ၤကြီတၢ်တဘူၣ်လၢၤဘၣ်, မ့ၢ်သ့ၣ်သ့ၣ်တမံၤဘၣ်သ့ၣ်သ့ၣ်လီၤတၢ်တဲအီၤ, တဘျီန့ၣ် နီၢ်ဖီပြံန့ၣ် ကွၢ်ထီၣ်ဝဲတၢ်ယိၤမုၢ်ပှၢ်တဘိန့ၣ်မ့ၢ်ဂ့ၤန့ၣ်, ကဲ, တၢ်ယိၤမုၢ်ပှၢ်ဧၢ, ခါခါန့ၣ် သးကစၢ်ဒုးပျၢ်လီၤသးလၢသးဘၣ်ဟဲတဲကျၢၤနၤ, သးကစၢ်န့ၣ် ကဟ့ၣ်ကဒီးနၤတၢ်ခွဲးတၢ်ယာ်တဘျီဒီး ထွဲထီၣ်က့ၤဖဲပှၤမိၢ်ပှၢ်အလိၤမ့ၢ်ဖျ့ တဲဝဲဒၣ် ထွဲထီၣ်က့ၤ, အဃိန့ၣ် မ့ၢ်ဘၣ်ဃးဖံသးပှၢ်လီၤဒၢးရၤန့ၣ် ကပာ်ဝဲဒ်သိးလၢ တၢ်ဟဲဝံဒီးအကစၢ်လီၤ. အဃိန့ၣ် ဘၣ်သ့ၣ်ဒီးလၢညါတဃၣ်ဒီး မ့ၢ်ကမၤအၢမၤသီဘၣ်နၤ ကမၤကူမူကမၤဘၣ်နၤတကၠိကၠိဧါ. အဃိန့ၣ် လၢတၢ်ဂ့ၢ်ဒ်န့ၣ်အဃိန့ၣ် ထွဲထီၣ်က့ၤ နမ့ၢ်ထွဲန့ၣ် သးတၢ်တမၤနၤတၢ်နီတမံၤဘၣ်. နတဘၣ်လီၤဟဲမၤတ့ၢ်တၢ်ယၤဒီးတဂ့ၤနီၤ တၢ်တဲအီၤ, နကဲထီၣ်တဲပြဲမုၢ်ဆ့မုၢ်ဂီၤလီၤ နကဟဲမၤယၤမနုၤလဲၣ် ဟါ ကၠိဖိန့ၣ် ပှၤတၢ်ယိၤမုၢ်ပှၢ်န့ၣ် ထူးဖးသးကမဲာ်လံ. ကၠိဖိန့ၣ် ပှၤတၢ်တဲဝဲဒၣ်လၢန့ၣ် နီၢ်ဖီပြံ ပှၤရိးတၢ်အူတၢ်ပီယီၤ ရိးတၢ်အူတၢ်ပီန့ၣ် ပှၤအဝဲကၠိကၢ်န့ၣ် ဖံသးပှၢ်န့ၣ် ဖးဒိၣ်ညါနၤ, မၤဖံသးပှၢ်တန့ၣ်ဖျါဖိန့ၣ် တၢ်တဲဝဲဒၣ်ပှၤနီၢ်ဖီပြံန့ၣ် အလိၤန့ၣ် မ့ၣ်အူလါဟဲကဲလီၤညါ ပှၤနီၢ်ဖီပြံဒီးကိးပသူလံ, ကိးပသူန့ၣ် ဝဲဒီးပှၤဒူဖိထီဖိကွၢ် ဘၣ်ဒီးတဲပြဲမုၢ်ကမံၤလီၤဒီး ဒီးတဲပြဲမုၢ်ဒီးအဂ့ၤလီၤဒီး အမၤဝဲတၢ်နါမုၢ်ပှၢ်လၢတဘိ မၤဝဲတနၢၤဖဲလဲၣ်. ဖျါဖိန့ၣ် ထံလီၤဆူညါဖရူဖရါ, ဖျါဖိန့ၣ် လီၤပ့ၤလၢကၠီ, လီၤပ့ၤလၢကၠီလၢန့ၣ် တၢ်ကလုၢ်သီထီၣ်လံ. ကဲ, ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးပှဲၤန့ၣ်ဒုးဘၣ်လံ. ဖးဘၢကိးဖးတီသူဖးလၢၢ်ထံတဖှဲးန့ၣ် ပှၤလၢကၠီချံမုၢ်န့ၣ် ဟး တၢ်ကၠီကၠီထံ ပှၤသရၣ်ကၠီထံလံ သရၣ်ကၠီထံလံ. ပှၤတဲကတၢၢ်န့ၣ် ပှၤဖးတံၢ်ဖဲလဲၤဃ့တၢ်မၤယၢၤ ဟး တၢ်သရၣ်ကၠီထံလၢဖိဒိၣ်, သရၣ်ကၠီထံဟဲလံဒီး မ့ၢ်တဘျီညါဒီး ပှၤဖးဘၢကိးဒ်တီၢ်ကဟးထီၣ်သးန့ၣ် တၢ်ယိၤမုၢ်ပှၢ်, တဘျီညါအံၤ နကဘၣ်သံဘၣ်လီၤတံၢ်လံတၢ်တဲအီၤ. ပှၤမၢနထွဲဒၣ်လၢနပှၤမိၢ်ပှၢ်ပူၤန့ၣ် နထွဲဒၣ်ဘၣ် တဘျီညါနဃုနသွၣ်ခိၣ်ခံဘျီတဘျီတမ့ၢ်ဝဲလီၤ ဟါ, နဒိၣ်ပိာ်မုၣ်န့ၣ် နလၢအၢသံကွံာ်ဒီး နဟဲဝဲနုာ်လီၤလၢပှၤမိၢ်ပှၢ်ပူၤန့ၣ်ဒီး နအုၣ်နဖံးနသံနပှၢ်နအုၣ်နနးန့ၣ်ဒ်ပှၤအံၤတဘျီ အဝဲတဲဆၣ်ဝဲသ့ၣ်တၢ်ယိၤမုၢ်ပှၢ်န့ၣ်ဒ် တၢ်ယိၤမုၢ်ပှၢ်န့ၣ် ကၠီထံသးတဖျၢၣ်ဖိ တဲဆၢတၢ်တဘၣ်နီတတိၢ်ဒီး ကွၢ်ထီၣ်ကလံၤလီၤ အ့ တၢ်လဲၣ်မဲာ်တၢ်လဲၤအၢသံတၢ်စူၤခါ ဝဲဒီးနတဂၤ ယကွၢ်ဘၣ်နလၢအၢသံလံဒီး ယဆိကမိၣ်သးလၢနတဲတဲတၢ်တသ့ဘၣ်ဒီး နတဲပသ့ထုးမ့ၢ်အထံၣ် ယမိၢ်ခိၣ်မိၢ်နၢ်တန့ၢ်လၢၤလံ နတဂၤဟါ, ဘၣ်ဒီးဘၣ်ဘီးနကိးဒုနၤ နဘီးမ့ၢ်ဘူၣ်နဘီးဝဲဒ်မး, သးကၠီထံလၢတၢ်ခီၣ်ထံးမ့ၢ်ဟဲထီၣ်ဒီး နဒွးသးဘၣ်ဒီးဟီ နမုၢ်လံၤမုၢ်ပှၢ်န့ၣ် တအိၣ်လၢအလီၢ်ဘၣ်, နကဲထီၣ်တၢ်ယိၤတၢ်ပျဲၤတအိၣ်လၢနလီၢ်မး, နတဲဝဲညီသ့သ့ဒီးနကွၢ်တထံၣ်, နမဲာ်သၣ်ချံပူၤန့ၣ် ဂီၤဃူဒံးဒီးဘၣ်တၢ်ဆူးတၢ်ဆါမ့ၢ်တၢ်ဆါမဲာ်သၣ်ချံအီၣ်တၢ်ဒ်မ့ၢ်ဝဲလီၤ, နကွၢ်ထီၣ်လၢနမဲာ်န့ၣ် အလီၤဃာ်ဒီးလၢပှၤကူပှၤကညီယၤ, ထီလၢန့ၣ်ဘ့ၣ်လ့ဘ့ၣ် ကၠူလၢန့ၣ်ဘ့ၣ်လ့ဘ့ၣ် နၤဒိၣ်န့ၢ်လၢကနၣ်ဒံးဒီး နလၢအၢသံဒီးနကွၢ်ထံၣ် ပှၤအိၣ်ဒီးနၤဖးယံာ်မး နလိၤနအုၣ်မး ဟုဟုဟု နၢသံမး ဟါဟါဟါ မ့ၢ် နတလုၢ်ထံနလုၢ်နိဘၣ်ဟါ တမၤကစဲကစီနသးဘၣ်ဟါ ဟါ ဖဲန့ၣ်ဒီး အီဒံးဝဲအံၤဒံး နၤန့ၣ်ဘၣ်ဒီးထွံၣ်အီၣ်နၤဘၣ်ကဝံၣ်ဒီးဟါ တၢ်တဲအိၣ်ဒီးတထံၣ်ဒံး ဝဲမုၣ်ကီၢ်ကံကိၢ်လီၤအ့ၣ်ဃံအမဲာ်ကြံၤကြံၤကြံၤ အ့ဟ့ဒီးတၢ်လဲၤမဲာ်ထီၣ်ဒံး ဘၣ်ဒဲတၢ်အံၤနၤထံၣ်အသ့နၤနၤအံၤ ဝ့ၢ်နတဲနၤဒိၣ်န့ၢ်ပှၤမုၢ်ပှၢ်ဒံးဒီး နတဲပသ့ထံၣ်အီၤထံၣ် မ့ၢ်တကွၢ်န့ၢ်ယမဲာ်သၣ်နီတစဲး ယကဲလၢတၢ်ယိၤတၢ်ပျဲၤ ဖးဘုၣ်အကိးတၢ်တဲအီၤ ဘၣ်လီၤဘၣ်လဲၤကွၢ်န့ၢ်နမဲာ်န့ၣ် နမဲာ်သၣ်န့ၣ်လီၤအဲၣ်လီၤကွံန့ၣ် ယဘၣ်ပာ်န့ၢ်နမဲာ်သၣ်လၢမုၢ်ဒုဃိလီၤ ဟါ နၤတဂၤန့ၣ်နကသ့ၣ်ဂ့ၤဒီး နသးပှၢ်တသံတက့ၢ်လဲၤလၢဝဲအိၣ်တကလဲၤန့ၣ် တၢ်သွၣ်ခိၣ်ဒီး ဘၣ်ဒီးလဲၤဝံၤလံအီၤဒီး အံၤဒီးနကဘၣ်က့ၤလီၤလၢလရာ်ပူၤဒံး နအိၣ်မူဒီးမၤလၢတၢ်ဂ့ၤတၢ်ဝါမီၢ် မၤလၢတၢ်အၢတၢ်သီလဲၤလဲၤ အယုၢ်မုၢ်ပှၢ်တၢ်တဲအပှၤပှၤတဂၤအံၤဒုး နဟဲခီၣ်ထံးခီၣ်ဘိခါနတဆဲးလဲၣ်နသးယဲၢ်မးလၢၤတဲဝဲ ဟဲခီၣ်ထံးခီၣ်ဘိခါဆဲးလဲၣ်သးဘူၣ်လဲၣ် သးကၠီထံးတအိၣ်ဒီး ကကးသးကၠီထံးအိၣ်လံဒီး နမၤယၤတန့ၢ်နီတမံၤဘၣ်ယတၢ်ယုၢ်မုၢ်ပှၢ် ဝဲတၢ်ယုၢ်မုၢ်ပှၢ်ပူၤဝံၤဒီး ဂဲၤဆၢထၢၣ်မၤညါရီၤနၤ ဂဲၤဆၢထၢၣ်ရီၤန့ၣ် ကဟဲတၢ်ဖိလၢဖးဘုၣ်ကီၢ်ယဲၢ်နၤ သရၣ်ကၠီထံးဟဲထီၣ်တုၤ ကဲကဲကဲ တၢ်တဲအီၤဖံ ပှဲၤန့ၣ်မးလံ ပှဲၤန့ၣ်မးလံ တၢ်တဲအီၤ အံၤန့ၣ် ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘး ပှၢ်နတၢ်ယဲၢ်နဟးအီၣ်တုၤနဟးအီၣ်ကလီၤဝါညီယဲၢ်ဒ်တပ့ၢ်ဘၣ် တၢ်တဲအီၤဖံဧၢ မၤကလ့တၢ်ဂ့ၤတၢ်ဝါဒီး တၢ်အၢတၢ်သီဒီးနမၤတ့ၢ်ဒီး မၤတ့ၢ်ဘၣ်ဒီးဝံၤဒီးဝံၤ အဃိန့ၣ် ကကါဒီးမၤကလ့တၢ်ဂ့ၤတၢ်ဝါ ဘၣ်သ့ၣ်ကန့ၢ်ဘူၣ်န့ၢ်ဘါက့ၤ ကျဲလၢအဂ့ၤကျဲလၢအဘၣ်န့ၣ် ပျၢ်တခီ ကျဲလၢတဂ့ၤကျဲလၢတဘၣ်ဘၣ် လၢတၢ်ခ့သူမနၤသူတထံၣ်ပူၤနၢကျဲသ့ၣ်တဖၣ်န့ၣ် ပျၢ်တဂ့ၤ မၤလၢတၢ်ဂ့ၤတၢ်ဝါလၢပယီၤတယၤကျဲ တၢ်တဲအီၤ တဂၤဒီးလံ တဂၤဒီးလံ သရၣ်ကၠီထံးန့ၣ်နၤလၢ်ဒီးဝဲဒၣ် နဃုလၢနမံၤနသၣ်ဒီးနဖျဲးဒ်အံၤဒ်နုၤ ဘၣ်လီၤနဘၣ်ဟဲသိၣ်နဘၣ်ဟဲသီယၤန့ၣ် ဟါ အံၤန့ၣ် ယဟဲလီၤဒၢးပှၤသူၣ်က့သးပှၢ်သ့ၣ်တဖၣ်န့ၣ် ယဟဲမၤလီၤစှၤန့ၢ်ပှၤဒံၣ်ပှၤဖိအတၢ်ကီတၢ်ခဲတခီ သူၣ်က့သးပှၢ်တနီၤနီၤန့ၣ် အဝဲသ့ၣ်သ့ၣ်န့ၣ် ဖံးတၢ်တက့ မၤတၢ်တက့ အိၣ်ဒီးဒံၣ်အိၣ်ဒီးဖိန့ၣ် ဃ့ဒီးဃ့ အိၣ်ဒီးအိၣ် အဝဲသ့ၣ်န့ၣ် မၤတၢ်တသ့နီတမံၤဒီး အဒံၣ်အဖိန့ၣ် ဘၣ်ဖံးဘၣ်မၤတၢ်နးနးဒီး အံၤဒီးဘၣ်ကွၢ်ထွဲဒီးမိၢ်ဒီးပၢ်တကထၢထၢ သူၣ်က့သးပှၢ်လံတမၢအီၤတသ့မနုၤတသ့ သးဟဲမၤလီၤစှၤန့ၢ်အတၢ်ကိၢ်တၢ်ဂီၤတခီ တၢ်တဲအီၤ နဘၣ်လိၣ်တဲယဲန့ၣ်လီၤ သုကဘၣ်စံးဘျုးစံးဖှိၣ်ယၤနီၢ်ဆိန့ၣ် အပှၤနသရၣ်ကၠီထံးတၢ်တဲအီၤဒီး နတဲတၢ်တခါဒီး နဆိကမိၣ်လၢပာ်သးလၢအဘၣ်ယၤသၢ တၢ်တဲအီၤတၢ်ဖံ တမ့ၢ်တၢ်လၢအဘၣ်ဘၣ်. တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိန့ၣ် တၢ်သံတၢ်ပှၢ်န့ၣ်တုၤအိၣ်ပှၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီး နၣ်ရံၣ်ဆၢကတီၢ်တတုၤဒံးဘၣ်. နၣ်ရံၣ်ဆၢကတီၢ်မ့ၢ်တုၤန့ၣ် ညါဘီၣ်က့ၤဒီးက့ၤလီၤ ညါပှၢ်က့ၤက့ၤလီၤ တၢ်တဲအီၤ. ပှၤတၢ်ဂ့ၢ်ကီ ပှၤတၢ်ကိၢ်တၢ်ဂီၤန့ၣ် တမ့ၢ်လၢနကဘၣ်ဟဲလုၢ်အီၣ်လုၢ်အီပှၤညီဘၣ်. အဃိန့ၣ် နကျဲနလဲၤ မၤတ့ၢ်တၢ်ပှၤညီတဂ့ၤ ဘၣ်လီၤ. ယဘၣ်ကျဲအိၣ်ယဘၣ်လဲၤန့ၣ် ယလဲၤတၢ်တၢ်လီၤ တၢ်တဲအီၤကိးတဂ့ၤ. ယအီၣ်တုၤအီၣ်ကလီၤပှၤကူပှၤကညီဆိကမိၣ်သးဒီး ကဟဲအီၣ်ဆိဝဲကဲပှၤသူၣ်က့သးပှၢ်သ့ၣ်တဖၣ်မ့ၢ်လၢာ်မးလၢကထွဲး, ဘၣ်ဒီးတဘျီညါဒီး သူၣ်က့သးပှၢ်ဖိဒံဖိသၣ်တယိာ်လၢၤဘၣ်, ဘၣ်ဒီးဘၣ်စံညါကိးဂၤဒဲးလီၤဒီး, သရၣ်ကၠီထံ, နအိၣ်လၢလီၢ်နအိၣ်တမုာ်ယၤဧါ. သရၣ်ကၠီထံန့ၣ်သးလၢကဲတၢ်တဲအီၤဖံ, ဘၣ်ဒီးသးတဲနၤလၢမုာ်မုာ်ခုၣ်ခုၣ်ဒီး သးတဲနၤတန့ၢ်ဘၣ်, သးမ့ၢ်မၤဘၣ်ဖုးနၤဒီး, တဘျီတၢ်လၢသးသူၣ်က့သးကါလၢနဖီခိၣ်တဂ့ၤဧါ. န့ၣ်န့ၣ်န့ၣ် တဂၤဒၣ်လံ တၢ်ကတိၤတဖျၢၣ်အံၤဒီး မုၢ်ဂၢ်တဂၤန့ၣ်တဲဝဲဒၣ် န့ၣ်န့ၣ် တံၢ်ဖိနိၣ်ရၤန့ၣ် အတဲဝဲကဲန့ၣ်, ဒီးဘၣ်ယၤဒီး အအူဂ့ၤတံၢ်ဒီး အမၤယၤတပ့ၢ်န့ၣ်, န့ၣ်နတဲပၠးတၢ်ကတိၤဒီးလံ, ဘၣ်ဒီးသုခံဂၤန့ၣ်သ့ၣ်တလီၤဆီကဘၣ်, ဆီလံပူၤလၢကၠီခံပူၤန့ၣ် ဆူဃီလီၤသုခံဂၤန့ၣ်. ပှၤသရၣ်ကၠီထံဒီးန့ၣ် တၢ်တဲအီၤဖံဧၢ, သးတဲဒၣ်အါအါဂီၢ်ဂီၢ်ဒီးတမုာ်ဘၣ်, သးဝဲဒၣ်န့ၣ် တချုးလၢသးဂဲၤပှၤညီဘၣ်န့ၣ်, သးဟ့ၣ်ပှၤညီတၢ်ခွဲးတၢ်ယာ်ဝံၤမး, သးမၤလီၤ. အဃိန့ၣ် ပှၤမ့ၢ်တတူၢ်လိာ်ဘၣ်ဒီး ခုခုဒီး မ့ၢ်ဃ့တၢ်ခွဲးတၢ်ယာ်န့ၣ်သ့ၣ်တတူၢ်လိာ်ဘၣ် တၢ်တဲအီၤ. ဟ့ တၢ်တဲအီၤသရၣ်ကၠီထံ, တဘၣ်လိၣ်ဆဲးဂ့ၤဆဲးဝါဆဲးစီဆဲးဆံနသးလၢပှၤအါဂၤအမဲာ်ညါတဂ့ၤ. သုကဲဒၣ်သရူးသရၣ်န့ၣ်ကသ့ၣ်န့ၣ် တမ့ၢ်လၢသုဂ့ၤထဲန့ၣ်တၢ်ဘၣ်ယိၣ်. သုဟးမၤအၢတၢ်ယိးတၢ်ပျဲၤတၢ်အၢတၢ်သီန့ၣ် န့ၣ်ဒၣ်နတပျံၤလၢတၢ်ဒဲးတိၢ်တၢ်ဒဲးဘးယၤ တၢ်တဲအီၤ. ယဲယကဲဒၣ်တၢ်ယိးမုၢ်ပှၢ်ဒီတဂၤညါန့ၣ် နတပျံၤယၤဧါ. သရၣ်ကၠီထံတဲအီၤ မ့ၢ်ဘၣ်ဃးလၢတၢ်ယိးတၢ်ပျဲၤတၢ်အၢတၢ်သီဒ်သးတပျံၤဘၣ်. သးပျံၤတထံၣ်လၢတၢ်ဒဲးတိၢ်တၢ်ဒဲးဘးအဘူးအလဲလီၤ တၢ်တဲအီၤ. တၢ်လၢတၢ်ဒဲးတိၢ်တၢ်ဒဲးဘးန့ၣ် တုၤလၢနမ့ၢ်မၤလီၤန့ၣ် တမ့ၢ်လၢအဝဲကလူၤနၤတဘျီဃီဘၣ်. တၢ်ဒဲးဘးဒီးတၢ်ဘူၣ်ခံခါန့ၣ် ဒ်သိးသိးလီၤ. နမၤခါအံၤန့ၣ် နတဒိးန့ၢ်ဘၣ်စၢၤခါဘၣ်. ဒ်သိးနသူၣ်လီၤဘုနသူၣ်လီၤဟုလီၤ. နသူၣ်လီၤဘုနသူၣ်လီၤဟုခါခါအံၤန့ၣ် ဆိကမိၣ်သးလၢနသူၣ်လီၤခါခါအံၤ နကအီၣ်ဘၣ်ဘုတဘျီဃီန့ၣ် တကဘၣ်ခိးလၢကဘၣ်ဖီကဘၣ်ချံကဘၣ်သၣ်လီၤ. နၣ်ရံၣ်ဆၢကတီၢ်မ့ၢ်တုၤန့ၣ် နအီၣ်ဘၣ်တၢ်တၢ်လီၤ. ဒ်န့ၣ်အသိးလီၤ တၢ်ဒဲးတိၢ်တၢ်ဒဲးဘးဒီးတၢ်ဘူၣ်တၢ်ဘါနာ်က့သ့ၣ် နမၤခါအံၤန့ၣ် တမ့ၢ်ဒိးန့ၢ်ဘၣ်စၢၤခါဘၣ်. တုၤလၢအဝဲနၣ်ရံၣ်ဆၢကတီၢ်မ့ၢ်တုၤန့ၣ် နမၤတၢ်ဂ့ၤဒီးနထံၣ်ဘၣ်တၢ်ဂ့ၤလီၤ. နမၤတၢ်အၢဒီးအဘူးအလဲန့ၣ် နကဘၣ်လီၢ်က့ၤကိးဘၣ်ဒဲးလီၤ တၢ်တဲအီၤ. နတဲယဲ ယနၢ်အံၤသွံထီၣ်လဲၤလံ တၢ်တဲအီၤ သရၣ်ကၠီထံ, တဲအတဲကၢ် တန့ၣ်တဂ့ၤဝဲ ပှၤ က့ၣ်နၢ်ရၤမၤတဝဲ နသုဖှဲးစံတဖှဲးသုနးန့ၢ်ပှၤမုၣ်ပှၢ်ဒံးဒီး ပှၤဘူးကီးကွၢ်ဒီး ဟ နးန့ၢ်ပှၤမုၣ်ပှၢ်ကလီၤ, နမ့ၢ်လိၣ်နီၢ်နကျဲန့ၣ် ပှၤကတဲနၤ, ဟါ, နတလိၣ်နီၢ်ကျဲဘၣ်ဃိန့ၣ် နဟးဃ့အီၣ်ဒီးကဲသဒီစါမ့ၢ် သဒီစါမးတဟးဃ့အီၣ်န့ၢ်ဆူၣ်တမၤအၢမၤသီညါဘၣ်, နတၢ်နနၤဒိးန့ၢ်သဒီစါလၢပှၤဃ့အီၣ်တၢ်လၢကျဲကပၤဒံးဒီး, တၢ်ယတဲပယံၤယံၤဒုး တၢ်ယမုၣ်ပှၢ်ကွၢ်ဃီဘျါ, တၢ်ဝဲ တၢ်ဝဲ တၢ်လဲၣ်မဲာ်, အိၣ်ခိးဆိဘၣ်စၢၤ, ကစ့ဝဲနသရၣ်ကၠီထံအမ့ၢ်ဝံၤမး နၤဒီးကယၤနၤဒီး တချုးနသ့အီၤဒီး ကမၤနၤလၢဆါဆါလဲၣ်တၢ်တဲ, မၤတခီ, နမၤသးကၠီထံမ့ၢ်န့ၢ်န့ၣ်သးန့ၣ် ကွၢ်ဖဲနကမၤတဝဲဒၣ်, နကတူခိၣ် နကတူခံဂၤ ကွၢ်ဖဲနတူဘၣ်န့ၣ် ပှၤတၢ်ယမုၣ်ပှၢ်အ့ၣ်တဃံဒီးမဲာ်သၣ်ညါကြုးကြုး ပှၤသရၣ်ကၠီထံဒီးကဲပှဲၤနမးလံတၢ်တဲ ဖုဒ့ဘူးကီး, ပှၤနၤနသ့ၣ်, တဲညဲသးလၢပှၤမုၣ်လံၤမုၣ်ပှၢ်တၢ်ယိၤတၢ်ပျဲတဲညဲမုာ်တဝဲ, ဘၣ်တဲညဲနတဲအီၤဝဲကၠီထံ, တၢ်ဝဲသးတၢ်အူတၢ်ပီတအိၣ်ဝဲ သးမၤတနၢၤလီၤ အိၣ်ဖဲသးဘၣ်တဲနုာ်လဲၤလဲၤန့ၣ်ဒုးဒၣ်, မ့ၢ်ဘၣ်ဃးလၢတဲတပၤဒီး မုၣ်လံၤမုၣ်ပှၢ်သ့ၣ်ရဲၣ်လိၣ်တဲညဲယၤဘၣ်, ယီၢ်ယခီလီၢ်တချုးဘၣ်ယ သးဝဲဒၣ်သးတယဲၢ်ပိာ်မုၣ်ပိာ်မုၣ်သူၣ်က့သးပှၢ်, မ့ၢ်တဘၣ်ဘၣ်န့ၣ် သးဖျးတ့ၢ်တ့ၢ်လၢတဝဲဒၣ် တၢ်ယမုၣ်ပှၢ်ကွၢ်ဃီဘျါ, သီသဲလၢက့ဘၣ်နၤဧၢ, သ့ၣ်ညါလၢတဲညဲဖးဘူးကီးတနၢၤဘၣ်နၤ, မ့ၢ်ယၤလၢစုလိခီၣ်ဒီးဘၣ်ဒီးဖးဘူးကီးမၤတပ့ၢ်ဘၣ်, သရၣ်ကၠီထံန့ၣ်ထးတဝဲအဂ့ၢ်တဘိလံ, တၢ်အူတၢ်ပီနံၤနုၤနုၤအူလီၤအိၣ်ဖှါ, န့ၣ်န့ၣ်တဂၤဒၣ်လံ မၤတၢ်ဂ့ၢ်, သုမၤဒီးသုဂ့ၢ်သ့ၣ်ရဲၣ်မ့ၢ် မ့ၢ်သုပာ်ယဲၢ်အခီပညီယဲၢ်လၢ ဟါ, တဂၤဂၤဒီးဂ့ၢ်, ခံဂၤဂၤဒီးဂ့ၢ်, ဘၣ်ဒီးသရၣ်ပျံၤသရၣ်စၢၤသ့ၣ်တဖၣ်ဒီးနီၣ်တၢ်ယိၤတၢ်ပျဲၤန့ၣ် ဘၣ်ဒီးမၤလၢဂ့ၢ်သ့ၣ်ရဲၣ်လီၤ အခံထီၣ်ဟီနၤန့ၣ်ဧါ, တၢ်လၢနကနီၣ်တၢ်ယိၤတၢ်ပျဲၤန့ၣ် နမ့ၢ်မၤဂ့ၢ်နာ်က့သ့ၣ်ဂ့ၤန့ၣ် နကဘၣ်မၤပၣ်ဃုာ်ဒီးထံအူထံပီမး, နီၢ်စံၣ်ဝဲညီန့ၣ်လီၤ တၢ်တဲ သရၣ်ကၠီထံန့ၣ် ကျဲၤကးခိၣ်ကျဲၤ မ့မ့ၢ်လီၤ တၢ်တဲအီၤတၢ်ဖံးတၢ်ယိၤ, ဘၣ်ဆၣ်သနာ်က့န့ၣ် မ့မ့ၢ်ဒီးတဲပြၢမုၢ်ဆ့ၣ်မုၢ်ဂီၤ တၢ်ယိၤမုၢ်ဆ့ၣ်မုၢ်ဂီၤန့ၣ် သးမၤဒီးထံအူထံပီယိယိန့ၣ်န့ၣ်, နၤန့ၣ်တမ့ၢ်ဒီးတၢ်ယိၤမုၢ်ဆ့ၣ်မုၢ်ဂီၤဘၣ်, နမ့ၢ်နဘၣ်မနုၤဃိ နအိၣ်မူဒံးခါန့ၣ် နမ့ၢ်ဒၣ်သရၣ်တဂၤလၢအိၣ်ဒီးတၢ်အူတၢ်ပီကၠိကမီၤဆူၣ်အဃိ, တုၤလၢနသံန့ၣ် နအိၣ်ဒီးနယိၤနပျဲၤန့ၣ် နဟးလီၤဒၢးပှၤညီဒီးနတၢ်အူတၢ်ပီအိၣ်အဃိန့ၣ်, ဒ်သိးဒီးသးကွၢ်ဆၢၣ်မဲာ် ဒ်သိးသးဘၣ်ဒုးဒီးသရၣ်တၢ်အူတၢ်ပီတဂၤလီၤ. လၢတၢ်ဂ့ၢ်ဒ်တဃိန့ၣ် သးတမၤထံအူထံပီဘၣ် တၢ်တဲအီၤ နကျၢၤက့မးလၢန့ၣ်, ကဲန့ၣ်နကျၢၤက့မးနီၤ, ကဲ, နမ့ၢ်ကျၢၤန့ၣ်, နက့ၤဧါ နတက့ၤဧါ, သရၣ်ကၠီထံ, တမၤလိမၤတ့ၢ်တၢ်ယၤတဂ့ၤနီၤ, သရၣ်ကၠီထံတဲအီၤဘၣ်နီတမံၤဘၣ်, တမံၤဂ့ၤတမံၤဂ့ၤန့ၣ် သးတက့ၤဘၣ်, နၤဒ်ဘၣ်နီၤ ယကဘၣ်ယၤနပျိတုၤလၢန့ၣ်လီၤ. မ့တမ့ၢ်အီၤဒ် ပှၤမ့ၢ်ပျၢ်လိာ်နၤကဲဒ် နကဟးမၤအၢမၤသီထီၣ်ဒီးပှၤကူပှၤကညီပှၤဒူဖိသဝီဖိဒီး တၢ်တဲ တၢ်ယမုၢ်ပှၢ်န့ၣ်ကွၢ်, သးကဆ့ၣ်နီၤနီၤအဃိကဒိၣ်လီၤ တဲဝဲဒၣ်အံၤ တီတထံၣ်ဖဲလီၤ, နတဲညါလဲၤလိာ်ဖျၢၣ်နၤအံၤဟါ, နကတဲညါဒ်သိးတၢ်လဲၤမဲာ်ရၤန့ၣ်မ့ၢ်ဝဲလီၤ. ဖးဘိကီးကွၢ်န့ၣ်, န့ၣ်န့ၣ် ယမ့ၢ်အိၣ်ဃိဒိန့ၣ် တဘၣ်နၤတမုာ်ဘၣ်နီၤ, နယီၤထီၣ်ဒီးယမံၤလၢတၢ်ယမုၢ်ပှၢ်, ယကွၢ်နၤန့ၣ်နီၤ ယစုအ့ၣ်ဂ့ၤထီၣ်လံနီၤ, နကဲတၢ်ယိၤတၢ်ပျဲၤတၢ်လီၤ, နကဲပှၤမုၢ်ဆ့ၣ်မုၢ်ဂီၤဒီးနအုၣ်လၢာ်, နၤနအုၣ်လၢာ်, ဘၣ်တဲညီနၤတုၤလၢနၢ်ပူၤသွံၣ်လီၤတမ့ၢ်ဝဲလီၤ. တၢ်ယမုၢ်ပှၢ်တၢ်တဲအိၣ်ခိး မ့ၢ်န့ၣ်တဲနၤလၢၤဘၣ်တဲဝဲ, အိၣ်ခိးဆိပနၤဖဲန့ၣ် တတုၤလၢနကလဲၤဒံးဘၣ်, ပှၤတညံနၤတနၢၤဘၣ်နၤအံၤတဲဝဲ, ပှၤသရၣ်ကၠီထံဂဲၤထၢၣ်ကလဲၤတီဒီး ကလံၤတဲာ်ဒီးဃူန့ၣ် နအုၣ်လီၤဒ်သိးပှၤသံကၠိၣ်နၤဧၢ, ပှၤဖဲန့ၣ်သရၣ်ကၠီထံန့ၣ်သ့ၣ်ညါတဘျီဃီလံနၤ, အ့ဟ့ၣ်, မ့ၢ်ဘၣ်ဃးလၢတၢ်တဲဝဲဒၣ် တၢ်နအုၣ်ဒီးတခါအံၤဒီး ဖံသးပှၢ်တဂၤသံလံမၢ်, ဘၣ်ဆၣ်သနာ်က့န့ၣ် သးမ့ၢ်လဲၤနီၢ်စံၣ်နီၢ်လဲၤခါန့ၣ်, တၢ်ယမုၢ်ပှၢ်န့ၣ် အတၢ်မ့ၢ်စံၣ်လီၤဘျီဒီး အတၢ်န့ၣ် တၢ်တဲဖံသးပှၢ်အိၣ်ထီၣ်က့ၤလၢအကၠိလီၤအဃိန့ၣ် ပှၤဒ့ၣ်ပှၤဖိပှၤဖိပှၤလံၤဒီး ကပာ်ဒ့ၣ်ကပာ်ကမၣ်လံယၤက့ၤ တၢ်မၤတချုးလၢသရၣ်ကၠီထံဟဲတဘၣ်န့ၣ်, အမၢဝဲဒၣ်ဘၣ်ဃးလၢဖိသၣ်ဃ့ဒီးန့ၣ် သရၣ်ကၠီထံန့ၣ် တဲပၠးအီၤဒီးမၢလဲၤတဲပၠးဝဲဖးဘိကီး ဖးလၢထံ ကၠီကလံၤမုၢ်, ဒီးဝဲဒၣ်အဖှဲးစံတဖှဲးန့ၣ် အဝဲသ့ၣ်န့ၣ် လုၢ်အီၤလၢဖဲသးမ့ၢ်တဲတကိးတၢ်ယိၤတၢ်ပျဲၤန့ၣ်, အံၤထးပန့ၢ်လွံၢ်ဘိ, ဒီးမဲာ်ကမူၣ်တခါန့ၣ် လဲၤတီၢ်လီၤဖဲဟံၣ်ခိၣ်ဟံၣ်ဃၢၤဟီၣ်ကဝီၤန့ၣ် လွံၢ်နၢၣ် တီၢ်လီၤကဝီၤမ့ၢ်လဲၢ်တစဲးဖိ, ဘျီန့ၣ် ဖှံလီၤဝဲဒၣ်ဝးဝးဟံၣ်ခိၣ်ဟံၣ်ဃၢၤန့ၣ်, ဒ်သိးဒီးတၢ်ယိၤမုၢ်ပှၢ်န့ၣ် ထွဲအတၢ်ချၢတန့ၢ်ဘၣ်န့ၣ်, တဲပၠးန့ၢ်ဝံၤန့ၣ် ပှၤ ဖးဘိကီးန့ၣ် တၢ်တဲစံၣ်လီၤလၢကီၢ်လီၤဒ်တဖံလၢအပှဲၤစံတပှဲၤန့ၣ် စံၣ်လီၤမးတဖံဖိန့ၣ် ဟဲက့ၤပၢၢ်လံ. ပှၤတၢ်ယိၤမုၢ်ပှၢ်န့ၣ် ခိးကွၢ်တၢ်ဃဲဃဲဃဲလၢန့ၣ်န့ၣ် ပှၤဖီၣ်တရံးဝဲဆိးတ့ၢ်အီၤလၢသ့ၣ်ညါန့ၣ်ဘၣ်. တၢ်ယိၤမုၢ်ပှၢ်န့ၣ် တၢ်တဲရိးတၢ်အူတၢ်ပီန့ၣ်သ့ၣ် ကဝဲကမၤဘုးတၢ်ဝဲဒၣ် သရၣ်ကၠီထံန့ၣ် မၤဘုးတၢ်ဝဲတန့ၢ်ဘၣ်. သရၣ်ကၠီထံန့ၣ် တၢ်ဆူၣ်နၤဧၢ, ဘၣ်မနုၤအမ့ၢ်စံၣ်န့ၣ်သ့ၣ်ခါအံၤ စံၣ်တန့ၢ်ဘၣ်. သရၣ်အဝဲဆိကမိၣ်ဝဲဒၣ် သးဘၣ်ကွၢ်တုၤလၢအတဒ်လီၤတိၢ်မး သးသးကွဲးဘၣ်လီၤမးဒီး သးမ့ၢ်ဘၣ်စံၣ်ဖျိး သးကစံၣ်ဖျိး. ပှၤတဘျီန့ၣ် သရၣ်ကၠီထံန့ၣ် တချုးယၤဝဲဖံသးပှၢ်တဘၣ်န့ၣ် သရၣ်ကၠီထံန့ၣ်ကဲ မူအသ့ၣ်ဖါတံၢ်သ့ၣ် ဖံသးပှၢ်တၢ်အဒံၣ်အဖိအိၣ်ဖဲလဲၣ် တၢ်တဲအီၤ. ပှၤဖါတံၢ်န့ၣ်ဟဲပၢၢ်လံ အၢ တၢ်တဲအီၤဖိဒိၣ်, ယၤလၢမၢ တၢ်တဲအီၤသးကဲန့ၣ် အဖိခွါဒိၣ်ကတၢၢ်လီၤ တၢ်တဲအီၤ. အၢ တၢ်တဲအီၤဖါတံၢ်ဧၢ, အအံၤဒုးသးကတဲညီနသုလိၤလိၤလီၤတီတီလီၤ, သုမိၢ်တဂၤဒုးတအိၣ်မူလၢၤဘၣ်. ခါခါအံၤန့ၣ် တၢ်ယိးမူပှၢ်လၢဟဲလီၤဒၢးတၢ်န့ၣ် တၢ်အီၣ်အသူၣ်အပှဲၤအပှဲၤကဖုလၢအမိၢ်ပှၢ်ပူၤန့ၣ်လၢာ်လံ. သးမ့ၢ်နီၢ်ကံၣ်နက့ၤ တဲပြၢမုၢ်ပှၢ်တၢ်ယိးမူပှၢ်တဘိအံၤန့ၣ် သုမိၢ်န့ၣ် ကဲထီၣ်က့ၤအကၠိၣ်လၢနအုၣ်တကျီၢ်လီၤ တၢ်တဲအီၤ. သုကတူၢ်လိာ်ဧါ, သုကဟ့ၣ်ယၤကွဲးဧါ, သုကမၢသးနီၢ်ကံၣ်ဒိၣ်ဧါ. သုမ့ၢ်မၢယနီၢ်ကံၣ်အီၤဒီး သးနီၢ်ကံၣ်လီၤ, သုမ့ၢ်တအဲၣ်ဘၣ်ဒီး သးတမၤယဲဘၣ် တၢ်တဲအီၤ. ဒ့ၣ်ဖိဖိလံၤကနၣ်ဒီးဃဲးဃဲးအၢဒီး မ့ၢ်န့ၣ်တၢ်တဲအီၤသရၣ်ကၠီထ့ ပတပာ်ဒ့ၣ်ပာ်ကမၣ်နၤဘၣ် တံၤတဲ, အမၤတခီ နမ့ၢ်ဆိကမိၣ်လၢအကြၢးဘၣ် နမ့ၢ်ထံၣ်လၢအသ့အဘၣ်အကြၢးဘၣ်န့ၣ် မၤတခီ တၢ်တဲအီၤ. ပှၤတၢ်ယိးမူပှၢ်န့ၣ် ကွၢ်ထီၣ်သရၣ်ကၠီထ့မဲာ်သၣ်နံၤအီၤ နအံၤနကျၢၤဒီးယမနီၤနီၤ, ယတၢ်ဆိကမိၣ်န့ၣ် နသ့ၣ်ညါခဲလၢာ်န့ၣ် တဲဝဲဒၣ်. တကတၢၢ်န့ၣ် သရၣ်ကၠီထ့န့ၣ် တၢ်ကၠီတဲအါတဲကၢ်ရ့ သရၣ်ကၠီထ့ဟဲယၤညါဆူလၢဆူန့ၣ် ကီၢ်ပသူညါ ဒီးဖံယၣ်ဖိန့ၣ် လီၤမၢ်န့ၣ် လီၤမၢ်န့ၣ် တၢ်တဲဖံသးပှၢ်အကၠိၣ်န့ၣ် လီၤထီၣ်ခိၣ်ပူၤန့ၣ် နအုၣ်ဒီးဟု ဟုဟုအိၣ်ဒီးက့ၤအဃံဒီးအဘ့ၣ်လီၤနၤ တၢ်တဲဝဲဒၣ် အဒ့ၣ်ဖိဖိလံၤန့ၣ် ကွၢ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်လဲၤလိၤ အမိၢ်ဘၣ်ဒီးတၢ်သ့ဖးယံာ်လံနၤ. တဘျီန့ၣ်မ့ၢ်ဘၣ်ဃးသရၣ်ကၠီထ့န့ၣ် တဲပၠးပှၤဒူဖိတဝီဖိသ့ၣ်န့ၣ် ကဲ က့ၤလၢတဂၤကစၢ်ယွၤကစၢ်ဃီန့ၣ် ခါခါအံၤန့ၣ် ကီၢ်ခုဒီးတၢ်ယိးမူပှၢ်တဘိန့ၣ် အဝဲဒၣ်အိၣ်ထီၣ်ဖဲဟံၣ်ဖူလၢပူၤလီၤ တၢ်မၤထွဲဒၣ်တၢ်ချၢတန့ၢ်ဘၣ် တနီၤနီၤက့ၤဝဲလၢတဂၤကစၢ်ယွၤကစၢ်ဃီ အိၣ်ထီၣ်က့ၤအဖံသးပှၢ်တဂၤန့ၣ် အဒ့ၣ်ဖိဖိလံၤတနီၤ ဆွေမျိုးဒီးပှၤဒူဖိတဝီဖိဖဲန့ၣ် ခံဂၤသၢဂၤ ခဲလၢာ်ခဲဆ့ကအိၣ်အဂၤ 10, 11 ဂၤ 12 ညါယ့ၣ် သရၣ်ကၠီထ့ဒီးကဲ မုၢ်ဂီၤသ့ၣ်ပၣ်တံၣ်သ့ၣ် အိၣ်ဒီးထွဲထီၣ်လၢတၢ်ချၢရ့ၣ်နီၤ ခါခါတၢ်ယိးမူပှၢ်ဒီး ထွဲထီၣ်လၢတၢ်ချၢတန့ၢ်ယဲဘၣ် အိၣ်ဒီးဖဲတၢ်ကွၢ်ပူၤဖဲလီၤ. အဃိန့ၣ် ကံမုၢ်ပှဲၤပြၢရ့ၣ် တၢ်ယိးမူပှၢ်ကလီၤဒၢးဒီးသုလၢဃၣ်ဃၢၤတဂၤဒီး တၢ်န့ၣ်ဖိဒိၣ် ထွဲတၢ်ချၢတဂ့ၤလီၤဒီး အိၣ်ဒီးဖဲဘျီဒီး မ့ၢ်လီၤဒၢးဒီးပှၤမၤထီၣ်ကလီၤတဝဲဒၣ်. ဟ့ တလိၣ်ကိၢ်တၢ် သုကဘၣ်ပာ်သုသးမ့ၢ်ဒူ သုသူၣ်ဘၣ်ဒူသးဘၣ်ဒူတဝဲဒၣ် ဘၣ်တၢ်နီတမံၤဘၣ်. တဲကတၢၢ်န့ၣ် ကဲဖီပြံ ဖိဒိၣ်ခွါ ဟဲပၢၢ်ထီၣ်ထံး တဲကတၢၢ်န့ၣ် နီၢ်ဖီပြံဒီးအဝဲဒၣ် ပကတဲမး ဖိသၣ်ဃဲန့ၣ် ဟဲပၢၢ်ထီၣ်ဝဲန့ၣ် ကဲ ဒီးဖီလီၤ တၢ်တဲအီၤသရၣ်ဖးဒိၣ် ပၣ်တံၣ် နကွၢ်ဘၣ်မံၤမံၤဧါ တၢ်တဲအီၤ. ကဲခါခါန့ၣ် ခိးကွၢ်ဆိ ကုကယၤဆိဝဲဆၢပှၤဒူဖိသဝီဖိ တၢ်တဲအီၤ. ခါခါန့ၣ် တၢ်ယိးမူပှၢ်တဂၤန့ၣ် သးကဟံးထီၣ်ဝဲမူဒါ ပှၤတၢ်ယိးမူပှၢ်တဂၤန့ၣ် တဘျီန့ၣ် သရၣ်ကၠီထ့န့ၣ် ကံၣ်လီၤဖဲဟံၣ်မဲာ်ညါန့ၣ် တၢ်ပလီၢ်ပူၤန့ၣ်တကွဲးန့ၣ် သရၣ်ကၠီထ့န့ၣ် စးကွၢ်တၢ်ဃဲ ဃဲဃဲ ဖံဖိန့ၣ် တၢ်တွဲလၢတၢ်ကတီၢ်ထံးန့ၣ် ကၠိဖိန့ၣ် သ့ၣ်ဒ့ဝၣ်ဒ့ကျါန့ၣ် ဝ့ၢ်ဆီယူၤကပျီတညါ ဖးဖးဖး သရၣ်ကၠီထ့ဃၣ်လီၤက့ၤန့ၣ် ထံၣ်ညါတၢ်မဲာ်သၣ်ချံဖးဒိၣ်က့ၤဘျၢပြံဝဲနၤ ဝ့ၢ်တဘျီန့ၣ် ပှၤဒူဖိသဝီဖိကွၢ်ဒ်ဖုမၤဆၢဖုဒီး တၢ်ယိးမူပှၢ်တဘိန့ၣ် တၢ်တွဲဒိၣ်ထီၣ်မၤညါ ယိး ယိး ယိးဘၣ်ဝဲကညီခံကၠိသၢကၠိညါနၤ ဝ့ၢ်တဖျီၣ်တၢ်ဂၤ တၢ်ယိးမ့ၢ်ဖျါလီၤ ဘၣ်ပ့ၢ်တၢ်ရၢဝဲ ဖးထီဖးဒိၣ်ဖးတံၢ်မးတၢ်တဲအီၤ ယိးမ့ၢ်တဘိဘိဖးထီတံၢ်နၤ ဝ့ၢ်သရၣ်ကၠီထ့န့ၣ် ဖုမၤဆၢဖုန့ၣ် ကွၢ်ဒီးတၢ်ဒုးထိၣ်ဒိၣ်သးတပြံမးနၤ ပှၤ တဘျီန့ၣ် တၢ်ယိးမူပှၢ်တဘိန့ၣ် အပှ့ၤထီၣ်လံ ကဝ့စ့ဝံၤစ့က့ၤဝဲဒၣ်သရၣ်ကၠီထ့ထံနၤ ဝဲတၢ်တွဲလူၤယီၢ်ဝဲသရၣ်ကၠီထ့န့ၣ် ဝ့ၢ်သရၣ်ကၠီထ့န့ၣ် စီၣ်လၢန့ၣ်ထံ လ့ထံ လ့န့ၣ်ထံ လ့ထံနၤ ပှၤတၢ်တွဲစီၣ်နီၤကသ့ၣ် ပှၤလၢန့ၣ်တဂၤ လူၤယီၢ်လူၤဒဲလူၤပှီၤဘၣ်နီၣ်ထံၣ်ဘၣ်စ့ ပှၤသရၣ်ကၠီထ့ကွၢ်အါကဲထီၣ်လၢၤဘၣ် သရၣ်ကၠီထ့န့ၣ် ထုးထီၣ်ဝဲဒီတၢ်အူတၢ်ပီဝံၤလီၤဒ်န့ၣ် တၢ်တွဲသရၣ်ကၠီထ့န့ၣ် ရိးတၢ်အူတၢ်ပီနံၤနူနံၤနူန့ၣ် ပှၤကိးဘၢကီး တဲဝဲဒၣ် မၤစၢၤထံၣ် တဲဝဲ ဟဲဖဲစဲးဖိ ပှၤဖးဘိကိးဟဲကံၣ်လီၤတူတူ ဖးဘိကိးသ့ၣ်ညါမူဒါယဲ ဆ့ၣ်နီၤဖဲသရၣ်ကၠီထ့မ့ၢ်န့ၣ် သရၣ်ကၠီထ့ညီညီကၠူကၠူကၠူန့ၣ် ယီၢ်လီၤလၢ ဖးဘိကိးဖံဘၣ်ခိၣ်န့ၣ် ကဆဲးဝဲဒၣ်ဘၣ်ဃးလၢတၢ်ယိးမူပှၢ်တဘိန့ၣ်က့ လၢကဆဲးဝဲတၢ်ယိးမူပှၢ်တဘိန့ၣ် တၢ်ယိးမူပှၢ်တဘိန့ၣ် ဒၣ်ညါဝူ သရၣ်ကၠီထ့န့ၣ်အဒီဖျီ သရၣ်ကၠီထ့န့ၣ်ဖီၣ်ညါကျူမူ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 ဘၣ်အိၣ် ဘှါ သရၣ်ကၠီထ့န့ၣ်ကိးညါလၢအသွံၣ်ညါန့ၣ် တၢ်မၢအလိၤတတဲအီၣ်တတဲဘၣ် တၢ်မၢလၢမိၢ်ပှၢ်ပူၤန့ၣ် ဘၣ်ဒိတစဲးဝဲနၤ ကိးညါလၢအသွံၣ်တဟဲန့ၣ်တစဲးဝဲနၤ ဖးဘိကိးဂဲၤထီၣ်ညါ တူတူတူ ဖီလီၤတဲ ကၠီထ့ ကၠီထ့တဲ ဘၣ်ဒိဖးနးညါယၤ ဘၣ်ဒိဖးနးထဲန့ၣ်တဲဘၣ်တၢ်တဲအီၤကၠီတဲ ဃုကွၢ်န့ၣ် ကၠီဒီတၢ်အူတၢ်ပီတဘ့ၣ်န့ၣ်ဟံၣ်တဲဝဲ ပှၤဖးဘိကိးန့ၣ်လူၤဃုလံ လူၤဃုနၤဃုယၤဃုနၤ ပှၤတၢ်ယိးမူပှၢ်တဘိန့ၣ် ကွၢ်လီၤဖီလီၤ တၢ်တဲအီၤသရၣ်ကၠီထ့ နပာ်လီၤသးလၢနပံနကျၢၤနတၢ်ဂ့ၤတၢ်ဝါအိၣ်မ့ၢ်ဧါ နဘျးလံမ့ၢ်န့ၣ်ဧါ ယၤဖိန့ၣ် တၢ်မုၢ်ပှၢ်ဘိန့ၣ်ဟဲဃီၤဖြီဖြီတဘျီန့ၣ် ကဖီလီၤဒီးသရၣ်ကၠီထ့ညါန့ၣ် တဘျီသရၣ်ကၠီထ့မိၢ်ပှၢ်လိၤန့ၣ် ကပီညါဝါ ဘၣ်ဃးလၢလၢထးထံ ဘၣ်ဃးလၢပကတဲမးလၢတၢ်ဝဲဒၣ် ပကတဲမးထးယွၤတခါန့ၣ်နၤ ဝဲတၢ်တွဲထးတမၢန့ၣ် ကပီထီၣ်ဖဲန့ၣ်မျးန့ၣ် ပှၤတၢ်မုၢ်ပှၢ်ဘိန့ၣ် ကိးပသူဂုာ်မးလီၤက့ၤနၤ အ့ဟ့ဒီးတၢ်တဲအီၤသရၣ်ကၠီထ့ နအိၣ်ဒီးထးတမၢထးယွၤတခါယဲမၢတၢ်တဲအီၤ တၢ်ဖိလဲၣ်ဝဲနပံနကျၢၤ မ့မ့ၢ်ဒီးပှၤကညီမုၢ်ဆ့ၣ်မုၢ်ဂီၤဒီးလဲၤဖးယံာ်က့လံ ပှၤသရၣ်ကၠီထ့န့ၣ် တပျုာ်လီၤလိၤတပျုာ်လီၤယီၢ်ဖဲန့ၣ် တီတဲာ်တီတဲာ်န့ၣ် တဘျီန့ၣ် တၢ်ယိၤမုၢ်ပှၢ်န့ၣ် ထူဖးသးကမဲာ်လံ, ကလံၤဟဲညါဝူန့ၣ်, ပှၤသရၣ်ကၠီၤထ့လီၤကမၢကမၣ်ယဲနၤ, ပှၤဂုၤပှၤဂၤတဘၣ်တၢ်နီတမံၤ ဖဲသရၣ်ကၠီၤထ့တဂၤလီၤနၤ, ကလံၤဟဲဖဲသရၣ်ကၠီၤထ့အိၣ်တဂၤန့ၣ် တကွဲးဖဲန့ၣ်, ဒ်ဝံၤဒ်ဝီၤဖဲန့ၣ် သရၣ်ကၠီၤထ့ဆိ, ဘၣ်ဒီးတၢ်မုၢ်ပှၢ်တဘိတမ့ၢ်လၢကလီၤကျါယံၤဘၣ်, တဖျၢၣ်ဖိန့ၣ် သရၣ်ကၠီၤထ့န့ၣ် ကွၢ်တၢ်လၢတၢ်မဲာ်ညါဖဲန့ၣ်တကပၤန့ၣ်, မ့ၢ်ဝဲဟဲညါအဂီၤအဘီသ့ၣ်ညါဘၣ်, ဟဲညါဖဲန့ၣ်အိၣ်ညါနွံဖျၢၣ်ဃိးဖျၢၣ်ဖျၢၣ်တဆံနၤ, ပှၤတဘျီသရၣ်ကၠီၤထ့န့ၣ် ကွၢ်ဒ်မဲာ်သၣ်ချံကျိထီၣ်မးယဲနၤ, တၢ်ယိၤမုၢ်ပှၢ်တဘိကၠိကမီၤဆူၣ်နၤ, ဝဲမ့ၢ်ဝဲသၢဖျၢၣ်လွံၢ်ဖျၢၣ်ဖျၢၣ်တဆံန့ၣ် ကဲတဖိတဲာ်သရၣ်ကၠီၤထ့ဒီး သရၣ်ကၠီၤထ့န့ၣ် ဟံးဒီးန့ၣ် အသ့ၣ်လၣ်ဖဲအထူပာ်ပှၤန့ၣ် ကြၢးပနၢ်တက့ၢ်ထံးန့ၣ် လီၤမၢ်ညါဆူၣ်, လီၤမၢ်ဆူၣ်လီၤ, တၢ်ယိၤမုၢ်ပှၢ်မဲာ်သၣ်ချံကျိလီၤ ဖဲလဲၣ်တၢ်တဲအီၤသရၣ်ကၠီၤထ့, နပျံၤတမ့ၢ်ဝဲလီၤဟါ, နဟီၣ်နယၢၤနက့ၤဃ့တၢ်မၤစၢၤလၢနပၢ်အိၣ်တမ့ၢ်ဝဲလီၤ, နကဲသရၣ်ဖးဒိၣ်တၢ်အူတၢ်ပီဒီတဂၤညါဒီး နပျံၤလၢပှၤမုၢ်ပှၢ်ဒ်သိးယၤဒ်မ့ၢ်ဝဲလဲၣ်, သရၣ်ကၠီၤထ့ ဟဲလိာ်ဖျါသးမ့ၢ်ဖျဲၣ်ဝဲ သရၣ်ကၠီၤထ့န့ၣ် ဘၣ်မနုၤအဃိလၢတလိၣ်ဖျါသးဘၣ်န့ၣ်, ထံၣ်ဝဲမ့ၢ်ဝဲသၢဖျၢၣ်လွံၢ်ဖျၢၣ် ကဲဝဲတၢ်သၣ်တကလုာ်လီၤ, တၢ်သၣ်တကလုာ်န့ၣ် မ့ၢ်ဘၣ်ဃးလၢတနီၤနီၤအတၢ်ဒုၣ်တၢ်ထုးန့ၣ် တဲဝဲဒၣ် တၢ်လၢတၢ်သၣ်ဒ်တကလုာ်န့ၣ် နမ့ၢ်လဲၤဘၣ်တဲာ်န့ၣ်တဲာ်တဂ့ၤ, နလဲၤဘၣ်ဖဲအမုၢ်ဖးလၢ်မနၤဖးလၢ်န့ၣ် ပှၤကညီလၢအိၣ်ဒီးတၢ်အူတၢ်ပီတၢ်ဂ့ၤတၢ်ဝါသ့ၣ်မတၤန့ၣ် အတၢ်ဟးဂူာ်ဟးဂီၤလၢာ်လီၤ. တၢ်မၤတၢ်တခါန့ၣ် ဒိးသန့ၤသရၣ်တဂၤဒီးတဂၤ တဲပၠးဝဲအပျဲၢ်န့ၣ် မ့မ့ၢ်တၢ်ဒုၣ်တၢ်ထုးဒီး ကဘၣ်ဒုၣ်ဝဲဒၣ် မ့တမ့ၢ်ဒီးတဒုၣ်ဘၣ်သ့ၣ်န့ၣ်လီၤ. တၢ်မ့မ့ၢ်သရၣ်ကၠီၤထ့ဒီးအပၢ်န့ၣ် တဲပၠးမ့ၢ်ဘၣ်ဃးလၢတၢ်ဒုၣ်တၢ်ထုးန့ၣ် အိၣ်တဘျုးကလုာ်ညါ ဒ်သိးဒိၣ်ခိၣ်သၣ်လၢအကၢ်လီၤသ့ၣ်တဖၣ်န့ၣ် အဖးလၢ်နာ်က့သ့ၣ်န့ၣ် တၢ်တဲဝဲဒၣ်နတဘၣ်လိၣ်လဲၤ ဖဲအခါကဒုလီၤတဂ့ၤ, နမ့ၢ်လဲၤဖဲကဒုလီၤန့ၣ် နတၢ်ဂ့ၤတၢ်ဝါသ့ၣ်လီၤမၢ်လၢာ်လီၤ. တကးဝဲန့ၣ် တၢ်ယိၤမုၢ်ပှၢ်တဘိန့ၣ် မၤဝဲတၢ်သူတၢ်သၣ်မ့ၣ်အူသ့ၣ်တဖၣ်န့ၣ် တကးဘၣ်န့ၣ် ဒီးပှၤမုၢ်လံၤမုၢ်ပှၢ် ပှၤဒူဖိသဝီဖိဖဲဒူပူၤသဝီပူၤသ့ၣ်တဖၣ်န့ၣ် အနံၣ်ပှၤမုၢ်လံၤမုၢ်ပှၢ်အနံၣ်သ့ၣ်တဖၣ်န့ၣ် ဒ်လၢတၢ်ပာ်ဖီလၢန့ၣ် တက့လ့န့ၣ် က့လ့န့ၣ် တဘ့ၣ်လ့န့ၣ်ဘ့ၣ်နၤဧၢ, သရၣ်ကၠီၤထ့ကွၢ် တၢ်ယိၤမုၢ်ပှၢ်အံၤခိၣ်နူာ်ဖးလဲၢ်ညါနၤ, ကမၤဝဲဒၣ်လၢသးတၢ်ဂ့ၤတၢ်ဝါသ့ၣ်တဖၣ်ဟးဂီၤနၤဧၢ, တၢ်မၤသရၣ်ကၠီၤထ့အိၣ်လၢအယံၤလီၤ, လဲၤက့ၤလၢဘူးဘူး လဲၤက့ၤတဘူၣ်တဝါနၤ, တၢ်အိၣ်ဒီးပှၤနံၣ်ယူၤမနၤယူၤဖဲန့ၣ်ဒီး တၢ်သူတၢ်သၣ်ဖဲအိၣ်ဒီးဒုၣ်အထုးမၤဟးဂီၤပှၤတၢ်အူတၢ်ပီတခါန့ၣ်ယဲဒၣ် မ့ၢ်ဖးဘုးကိးန့ၣ် စိလီၢ်ခိၣ်လူဝံၣ်လူဝၣ်ဖဲန့ၣ်လဲၤလိာ်, ဝဲတၢ်ယိၤမုၢ်ပှၢ်န့ၣ် ပှ့ၤတၢ်လံနၤဧၢ, ဖဲလဲၣ် သရၣ်ကၠီၤထ့, နမၤဒ်သိးဒိၣ်ကိးလၢသ့ၣ်ကိၣ်ပူၤမ့ၢ်ဝဲလဲၣ်, ဟါ, ဘၣ်ယၤဖုန့ၣ် နပာ်လီၤသးနပံၣ်နကျၢၤဒီး နဒူၣ်နကိးက့ၤမး နတၢ်သ့တၢ်ဘၣ်အိၣ်မ့ၢ်ယၤ ပှၤပၢတြၢၤနၤဒီး, ဖဲလီၤ နပျံၤနလီၤမိၢ်ဒိးန့ၢ်ဒီးပှၤမုၢ်ပှၢ်တမံၤတဘျီညါအံၤ ဟဲပၢၢ်ထီၣ်ဒီး ဝဲတၢ်တဲနၤကွၢ်, ဃုကွၢ်သရၣ်ကၠီၤထ့ နသ့ၣ်ဃုကွၢ်တထံၣ်ဘၣ်စ့နၤ, ပှၤယဲၢ်ဝဲကိၢ်လိာ်လံနၤ, ဖဲယၤပူၤန့ၣ် မၤလီၤယာ်က့ၤဝဲကလံၤန့ၣ်, မၤလီၤယာ်က့ၤကလံၤလီၤဒီး မ့ၢ်ဘၣ်ဃးလၢတၢ်သူတၢ်သၣ်ပှၤနံၣ်ပှၤဆ့န့ၣ် ဖျီက့ၤလံန့ၣ် ဘ့ၣ်လ့ဘ့ၣ်လ့န့ၣ် ဖျၢၣ်လ့ဖျၢၣ်န့ၣ်, ဝဲတၢ်ခဲလၢာ်ခဲဆ့က့ၤဘၣ်လီၢ်ဘၣ်စးန့ၣ် မုၢ်ပှၢ်ကံဆၢထၢၣ်န့ၣ် တဲဒီးတဲ ဆိၣ်ဒီးဆိၣ် ထိၣ်ဒီးထု ကလၤဒီးကလၤဖဲန့ၣ်နၤဧၢ, ဖးဘုးကိးန့ၣ် ဃုဃုတဖျၢၣ်ဖိဃုတဘၣ်မးနၤဧၢ, ကၠိဖိန့ၣ် တၢ်သီၣ်တၢ်လၢနကထံၣ်န့ၣ် ကဲတၢ်တဲအီၤ ဖုဒ့ဘိကိး ယၤလီၤယၤလီၤ တဲဝဲသးကၠီထ့လီၤ နကၠီထ့လီၤတၢ်တဲအီၤ, ဒီးဖဲလဲၣ်တၢ်တဲအီၤကၠီထ့, ဒီးဒီပုၢ်ဝဲၢ်မ့ၢ်မ့ၢ်ယၤဘၣ်ယၤဖျိးဖဲဒီးဃုလဲၤလိာ်ဃုတဘၣ်လဲၣ်, ကဲ ဘၣ်နီတမံၤဘၣ်န့ၣ် တဃုမ့ၢ်တဘၣ်ဘၣ်န့ၣ်, တမံၤမံၤတမံၤမံၤဂ့ၤန့ၣ်, သးကကိးထီၣ်က့ၤနၤသးဒီတဘ့ၣ်န့ၣ်, အဃိန့ၣ် နသူအီၤနီၤ တဲဝဲဒၣ်, နကဘၣ်ဆဲးတၢ်မုၢ်ပှၢ်တဘိန့ၣ် နမ့ၢ်ဆဲးနကဘၣ်ဆဲးလၢသးနါပှၢ်လိၤလိၤဖဲအသးန့ၣ်နဟါ, သးဝဲန့ၣ်သးကလဲၤဒိးကအဲၣ်သးသး နကွၢ်လၢအကွဲးမ့ၢ်လီၤန့ၣ် ဆဲးဘျီဃီနဟါ, အီ ဒီး တဘျီန့ၣ် သရၣ်ကၠီၤထ့ရိးတၢ်အူတၢ်ပီန့ၣ် အဒိးန့ၣ်ထီၣ်ဖီန့ၣ် ဟဲက့ၤအီၤလၢအအိၣ်န့ၣ် ဟဲက့ၤအီၤလီၤဒီး ဖးဘုးကိးဟံးန့ၢ်ဝဲဃဲဒၣ်, တဘျီသရၣ်ကၠီၤထ့န့ၣ် လဲၤထီၣ်ဖဲတၢ်မဲာ်ညါတကုာ် ကွၢ်တၢ်ခိတၢ်ဃၢၤလၢ တၢ်ဖီၣ်တရံးတအိၣ်လၢၤဘၣ်လီၤဒီး သရၣ်ကၠီၤထ့န့ၣ် လိၣ်ဖျါထီၣ်က့ၤသးန့ၣ်, သရၣ်ကၠီၤထ့လိၣ်ဖျါသးန့ၣ် တၢ်မုၢ်ပှၢ်ဘိန့ၣ် ထံၣ်ဒီးဖၢမၤစၢၤဝဲ အီအီ, နအိၣ်ဖဲလီၤမး တၢ်တဲအီၤသရၣ်ကၠီၤထ့ တၢ်ပျံၤတၢ်စၢၤဘိ, ဘၣ်ဖိလၢၤဝဲ ဘျီညါယကမၤသံကနၤလဲၣ်ထံၣ် သရၣ်ကၠီၤထ့တၢ်တဲအီၤအိၣ်ခိးဒီး, နၤဒီးနမ့ၢ်ဒၣ်တၢ်ယိၤကၠီၤပၤတဂၤလီၤ တၢ်ကၠိတၢ်ကမီၤဆူၣ်တၢ်မး, အဃိန့ၣ် နမ့ၢ်ပာ်လီၤသးလၢနမ့ၢ်ဒုးလိာ်သးလၢဘၣ်ဘျီးဘၣ်ဒါန့ၣ်, နတဘၣ်လိၣ်ထိၣ်ဒိၣ်နသးရ့ နဒိၣ်တလၢဃုဃုယမၤနၤတပ့ၢ်ဘၣ်, မ့ၢ်နီၣ်ထဲသိးတုၤသိးဒီး တမ့ၢ်လၢနမၤယၤကနၢၤဘၣ် တၢ်တဲအီၤ, မ့ၢ်ဝဲလဲၣ် နီၢ်ဆံးဘျီဆံးဆံးန့ၣ် တမ့ၢ်လၢနမၤယၤကပ့ၢ်ဘၣ် နၤယၤန့ၣ်, ပျၢ်ဘိန့ၣ် သရၣ်ကၠီၤထ့န့ၣ်တၢ်တဲတၢ် ထုးထီၣ်ဘီသိၣ်ဖးဂီၤတဒုန့ၣ်, ဝ့ၢ်ထုးထီၣ်ဘီသိၣ်ဖးဂီၤဒုန့ၣ် ကိးပသူညါဒီးကလုၢ်ဖးဒိၣ်နၤ, တၢ်ယိၤမုၢ်ပှၢ်တၢ်တဲအီၤ, နအိၣ်ဒီးနဘီသိၣ်တၢ်အူတၢ်ပီယဲၢ်မး, ဒၣ်ဝဲဒၣ်ဝဲ နဆိကမိၣ်နတၢ်အိၣ်တဂၤလၢ် ယၤနာ်သ့ၣ်တၢ်အိၣ်ယဲၢ်, မုၢ်ပှၢ်ကံန့ၣ် အါနီၢ်ကိာ်ပူၤဖးလဲၢ်လၢဘၣ်ဘၣ်န့ၣ်, ပျၢ်ဖိဖဲဒီးကိာ်ပူၤန့ၣ် ထွံၣ်ဖးသူန့ၣ် ဟဲညိလီၤသၢဒု, ဟဲညိလီၤသီသီန့ၣ် တၢ်တဲတၢ်ဆံးလီၤ, တုၤလၢညိလီၤတုၤဝဲကီၢ်လီၤဒ့န့ၣ် တပျံၤဘီဝဲဒၣ်ထွံၣ်ဖးသူဖးဒိၣ်သၢဒုမးန့ၣ်, ကဲဖးသူ, တဘျုးတဲဝဲဒၣ် ပှၢ်ဖၠါပူၤန့ၣ် ဘီသိၣ်တဒုန့ၣ် ထွံၣ်ဖးသူသၢဒုန့ၣ် ပှၢ်လူၤအ့ၣ်လူၤကျါလူၤပီၤလဲၤလိၤဒီး, ဝ့ၢ်ပှၤဒူဖိတဝီဖိကွၢ်အၢအၢ, ဘၣ်ဃးလၢဖါတံၢ်လဲၤဃ့တၢ်မၤစၢၤန့ၣ် ကွၢ်ဒၣ်အ့ၣ်, တ တၢ်ဖိလဲၣ်ဝဲ, သရူးသရၣ်လၢသးလဲၤဃ့တၢ်မၤစၢၤသ့ၣ်တဖၣ်န့ၣ်ဒုး မၤဝဲတၢ်ယိၤမုၢ်ပှၢ်နၢၤဝဲလဲၣ်, တၢ်ပှၤရၤပှၤကၠိပှၤကမီၤဆူၣ်မးဘၢဘၢဒီး, ဘၣ်ဘၣ်တဘၣ်ဘၣ်န့ၣ် သရၣ်ကၠီၤထ့မ့ၢ်မၤဘၣ်ကနၢၤဒီး အိၣ်တကၠိၣ်ဒံး သရၣ်ကၠီၤထ့စံၣ်ဖျိးမုၢ်ဂ့ၤလံဒီး, မ့ၢ်ဘၣ်ဃးလၢကၠီကလံၤမုၢ်ဒီး ဖးလၢထံဒီး ဖးတီသူဒီးတဲအီၤ တၢ်တဲအီၤဖါတံၢ်, မ့ၢ်ဘၣ်ဃးလၢသရၣ်ကၠီၤထ့ဒ်တစံၣ်န့ၢ်နၤကီကီဘၣ် ပှၤဝဲန့ၣ်, ဒီးအဝဲတစံၣ်ဒီး မုၢ်အဝဲစံၣ်လီၤမးတမၤတဖျဲၣ်အဖိမၢ် သးကၠီၤထ့န့ၣ် ကွၢ်လၢတၢ်အိၣ်သးမ့ၢ်တဘၣ်ဂီၢ်ဘၣ်န့ၣ်, အီၤန့ၣ် အဝဲမၤလၢခိၣ်နူာ်တကပၤလီၤ တၢ်တဲအီၤ, မ့ၢ်ဘၣ်ဃးလၢတၢ်အၢတၢ်သီယဲန့ၣ် သးကၠီၤထ့န့ၣ် တစံၣ်ပလဲၤသးဘၣ် တၢ်တဲအီၤ, ပှၤဒူဖိတၢ်ဘိခိးကွၢ်တၢ်ယဲန့ၣ်, အီၤတဖျဲၣ်ဖိန့ၣ်, သရၣ်ကၠီၤထ့န့ၣ် ပျၢ်ဒီးလၢ ခ့ယုၢ်ဖးသူကဒီးတဒုန့ၣ်, ပှၢ်ဖဲန့ၣ် တၢ်တဲခံဒုဒီးသၢဒုန့ၣ် တပျုာ်ဒီးတပျုာ် အ့ၣ်တအ့ၣ် တပျုာ်ဒီးတပျုာ် အ့ၣ်တအ့ၣ်န့ၣ်, ပှၢ်တပျုာ်တဖျဲၣ်ဖိန့ၣ် ထွံၣ်ဖးသူသၢဒုန့ၣ် မၤဝဲတပ့ၢ်နၤ, မၤဝဲတပ့ၢ်ဘၣ်ဘျီဒီး ပှၢ်ထွံၣ်ဖးသူသၢဒုန့ၣ် အတၢ်သံ, သံန့ၣ်မုၢ်ပှၢ်က့ၤကိးပသူပှ့ၤတၢ်လံ, တဘျီသရၣ်ကၠီၤထ့န့ၣ် ကိးဝဲဘီသိၣ်ဖးဂီၤဒီးခ့ယုၢ်ဖးသူန့ၣ်, ပှ့ၤနုာ်လီၤဖဲအထၢၣ်ပူၤဃဲနၤ, ပှၢ်လၢန့ၣ်ဖးဘုးကီးဒ်တရံးလံနၤဧၢ, လၢန့ၣ်မုၢ်ပှၢ်က့ၤဒ်တကွၢ်လၢဖးဘုးကီးယံၣ်ဘၣ်, ကွၢ်ဖဲသရၣ်ကၠီၤထ့န့ၣ်, တဘျီညါသရၣ်ကၠီၤထ့န့ၣ် ဆဲးထီၣ်န့ၢ်အီၤတူၢ်လီၤနၤ, ကဲ, မုၢ်ပှၢ်က့ၤ တၢ်ယိၤမုၢ်ပှၢ်, အံၤဒ်သးကဆၢထၢၣ်နၤတတၢၢ်ဒီး သးတမၤစိးမၤစဲးနၤနီတမံၤလၢၤဘၣ်, နမၤယၤမ့ၢ်န့ၢ်ဒီးမၤ, မၤမ့ၢ်တန့ၢ်န့ၣ် ကွၢ်ဖဲနကစၢ်သးလီၤဝဲဒီး တၢ်ယိၤမုၢ်ပှၢ်တၢ်တဲ အ့ဟ့မ့ၢ်နဆိကမိၣ်ဆံးဒ်မ့ၢ်လီၤဟါ, ကၠီဖိန့ၣ်ဖးပျဲၢ်ဟဲဃီၤညီတူတူတူန့ၣ် ဖးပျဲၢ်အစုလၢထွဲဘၣ်န့ၣ်, ကဲထီၣ်ညါသရၣ်ကၠီၤထ့ကိးညီကၠီ, ပှၢ်, သရၣ်ကၠီၤထ့ဒ်ဆဲးစိၣ်သးလၢလိၤန့ၣ်, အစုလၢတပၤန့ၣ် ကဘၢဝဲသရၣ်ကၠီၤထ့စုန့ၣ်, ကဘၢဝဲသရၣ်ကၠီၤထ့ဟၢဖၢန့ၣ်, လၢကဘၢသရၣ်ကၠီၤထ့ဟၢဖၢန့ၣ် သရၣ်ကၠီၤထ့န့ၣ် ဖီၣ်အစုန့ၣ် ချုးညါဆွး ပှၢ်ဖးပျဲၢ်ကယိယိတန့ၢ် သရၣ်ကၠီၤထ့န့ၣ် ရိးတၢ်အူတၢ်ပီၢ်န့ၣ် ပှၢ်ဒီးထးတမၢလၢမိၢ်ပှၢ်ပူၤန့ၣ် ဒ်ယဒ်စိၣ်ဒီး ဒ်ယဒ်စိၣ်န့ၣ်, ပှၢ်မိၢ်ပှၢ်က့ၤပျၢ်က့ၤလံနၤ လၢပျၢ်က့ၤန့ၣ် ကစံၣ်စံၣ်တန့ၢ်ဒီး သရၣ်ကၠီၤထ့န့ၣ် ဖဲထၢဝဲစုခံပၤန့ၣ်, ပှၢ်ဂဲၤပျုၢ်န့ၣ်ဂဲၤပျုၢ်န့ၣ် ဟဲဟဲဟဲ, မၤယဲလဲၣ် မ့ၢ်ဒုးန့ၣ်ဒုးမုၢ်နီၤ ဟးဖီၣ်လီၤကကၠိၣ်လီၤကစဲးသးယဲန့ၣ်တဂ့ၤန့ၣ်, သရၣ်ကၠီၤထ့န့ၣ် ဖီၣ်ထီၣ်ဝဲစုခံကပၤလီၤန့ၣ် သရၣ်ကၠီၤထ့န့ၣ် ယိးထီၣ်စုလၢတၢ်ဖးဖီန့ၣ်, ပျၢ်ဖိန့ၣ် ဖးဘုးကီးကွၢ်ကကွဲးလီၤလံမုၢ်နၤ ဖးဘုးကီးဟဲဃီၤဘိးဘိးန့ၣ် သးခိၣ်တၢ်ဃံန့ၣ် စိးလီၤဝဲကွၢ်လိၤလိၤဝဲပှၤသးန့ၣ်ပှၢ်ဝဲန့ၣ်, ပှၢ်တၢ်ယိၤမုၢ်ပှၢ်ကွၢ်လီၤ ဖဲတၢ်လဲၣ်မဲာ်မၤမနုၤလဲၣ်, လၢတၢ်လဲၣ်မဲာ်မၤမနုၤလဲၣ်န့ၣ် တၢ်လဲၣ်မဲာ်န့ၣ် ဃိအူလီၤဖဲသးဖိထီန့ၣ် ကိးပသူန့ၣ် လီၤကူလီၤကညီလီၤပျံၤလီၤဖုးနၤ ဖဲဝဲန့ၣ် မိၢ်ပှၢ်က့ၤန့ၣ် ကိးပသူလံ, မ့ၣ်အူန့ၣ် ဟီအီၣ်လဲၤဒီးအမိၢ်ပှၢ်လိၤန့ၣ်, ဟီအီၣ်လဲၤအလိၤန့ၣ် ကယီကယီနၤ, ပှၢ်မိၢ်ပှၢ်က့ၤန့ၣ် ပှ့ၤတၢ်လံနၤ ဖဲလဲၣ်တၢ်လဲၣ်မဲာ်, အီၣ်နၤနလံမၢ်သံနကွၢ်လၢပှၤတဒ်လီၤတိၢ်န့ၣ်ဟဲမၤယါန့ၣ်ဟါ, ဟ့, တၢ်သ့ၣ်တဖၣ်ဘၣ်ဃးလၢတၢ်ဒုးတၢ်ယၤသ့ၣ်တဖၣ်န့ၣ် ပှၤဘၣ်လံမၢ် မ့ၢ်မၤလၢဂံၢ်လၢဘါန့ၣ် နမၤတန့ၢ်ဘၣ်, မၤမ့ၢ်န့ၢ်နာ်က့ တၢ်ဆၢကတီၢ်လၢာ်ဒီး နကဘၣ်ဒိဘၣ်ထံး ပှၤဘၣ်သူၣ်လိာ်ခိၣ်နူာ်သၢ, တၢ်လၢပှၤကညီပှၤမ့ၢ်လဲၣ်န့ၣ် ပှၤကဘၣ်ဆှါဒီးက့, န့ၣ်နလဲၣ်နာ်က့ နတဆှါ နဒူနကိၤယိယိလီၤ တၢ်တဲအီၤတၢ်ယိၤမုၢ်ပှၢ်, အ့ မိၢ်ပှၢ်က့ၤန့ၣ်ပှၢ်လံ, အ့ အ့ ဒီး ယမ့ၢ်သ့ၣ်ညါဒီး ယဘီဆိလၢနကိာ်ပူၤလီၤ တၢ်တဲအီၤ, ဟ့, ဖးဘိကီးတၢ်တဲအီၤ မၤလၢခံတဃၣ် မၤလၢခံတဃၣ်, လၢခံတဃၣ်ဒီး ကတၢၢ်ထီၣ်က့ၤလၢအဂ့ၤလၢအဝါတဝဲ ပှၢ်ဖးဘိကီးန့ၣ် ဒီးတဲဒီးကလးဒီးကၠိၣ်ဒီးထူဖးဘိကီးတဲတပှၢ်တၢၢ်န့ၣ်လၢန့ၣ် အါထီၣ်ကိာ်ပူၤတချုးနီတထံၣ်ဒီး ဖံဖိန့ၣ် မ့ၣ်အူအီၣ်လဲၤညါအီၤ ဖံဖိန့ၣ် ပီၣ်ထီၣ်ညါ ဖူ လီၤမၢ်ညါလၢကၠီ, ပှၢ်လီၤမၢ်လၢကၠီန့ၣ် တၢ်တနၤန့ၣ် တၢ်တွဲ ပှၢ်တၢ်တွဲဒုးတၢ်ဒီးတနၤယဲလၢနၤ, ဘိးထီၣ်လၢဖဲန့ၣ် 2 နၣ်ရံၣ် 3 နၣ်ရံၣ်န့ၣ် ပှၢ်ဖါတံၢ်န့ၣ်ဟဲလီၤလံ, ဟဲစံးဘျုးစံးဖှိၣ်ဝဲသရၣ်ကၠီၤထ့န့ၣ်, ဖးဘိကီးတၢ်တဲကဲကၠီၤထ့ အံၤနဒီတဘ့ၣ်တဝဲ ပှၤဟ့ၣ်လီၤက့ၤဝဲသရၣ်ကၠီၤထ့န့ၣ် သရၣ်ကၠီၤထ့ဒီးပှၤထံၣ်ကၠီၤထ့ကၠီၤဘိကီး, ဘၣ်ဒီးခါဆူညါဒ်ဘၣ်ဒီးနၤ နမ့ၢ်ဒၣ်ပှၤညီလၢပှၤသူၣ်ဒူသးဒူယဲဒ်ဘၣ်သ့ၣ်န့ၣ် ကကဲထီၣ်သရၣ်တၢ်အူတၢ်ပီလၢဖးဖျဲးတဂၤညါ, ဖးဘိကီးနံၤနီၤ ကမုၣ်ကမုၣ်နၤ ဖါတံၢ်န့ၣ် ဟဲလီၤန့ၣ် စံးဘျုးစံးဖှိၣ်သရၣ်ကၠီၤထ့န့ၣ် ကဲတၢ်တဲအဖိဒိၣ်သရၣ်ကၠီၤထ့ တၢ်ဘျုးဒိၣ်မးလီၤ တံၤတဲ, လၢနဟဲမၤစၢၤဝဲဒၣ်နဖံန့ၣ် တမ့ၢ်တမံၤန့ၣ် ပှၤဒူဖိတဝၢ်ဖိဒိၣ်ကဘၣ်ကီဘၣ်ခဲ ကဘၣ်သံကဘၣ်ပှၢ်အါဒိၣ်န့ၢ်အလီၢ်န့ၣ် သရၣ်ကၠီၤထ့တဲဘၣ်နီတမံၤ တၢ်တဲအီၤဖါတံၢ်, ဘၣ်ဆၣ်သနာ်က့ဒီး သးဘၣ်ဃ့ဝံသးစူၤနီၤက့ၤ လၢသးမၤစၢၤနမိၢ်တချုးဘၣ်, မၤစၢၤတချုးဘၣ်နီတမံၤဘၣ် ပှၤအုးပှၤဂၤဒီး အသးသမူမ့ၢ်ပူၤတထံၣ်န့ၣ်ဘၣ်လီၤ တၢ်တဲအီၤ တဘျီန့ၣ် အဝဲအိၣ်ပၢတုၤလၢမုၢ်ဝါထီၣ်ဘျီန့ၣ် ပှၤလဲၤခိၣ်လီၤ လဲၤမၤဘၢ လဲၤမၤဂ့ၤမၤဝါ လဲၤဆးမသၣ်က့ၤဝဲဖံသးပှၢ်တဂၤန့ၣ်ဝံၤလီၤဒီး ဖးဘိကီးတဂၤ, ဖးတီသူတဂၤ, ဖးလၢထံတဂၤ, ကၠီကလံၤမုၣ်တဂၤ, အဝဲသ့ၣ်သ့ၣ်လူၤန့ၣ် ပှၤတဲသရၣ်ကၠီၤထ့ဘၣ်နၢ်ဘၣ်န့ၣ် တဲဝဲကျဲဝဲပှၤဒူဖိတဝီဖိလီၤဒီး အဝဲသ့ၣ်လွံၢ်ဂၤယဲၢ်န့ၣ် ထွဲဒီးခီၣ်ဒီး ဟဲက့ၤဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢသရၣ်ကၠီၤထ့, သရၣ်ကၠီၤထ့နၤနီၤ, 147 ကူ, တၢ် 147 ကူဒီး ပကမၤပတုာ်ဒီးဖဲတစဲးဖိဒီးနၤနီၤ, ဒ်သိးယတဲပာ်နသုအသိးန့ၣ်, ယၤဒုးတၢ်ဖဲမဟါတနွံဒုး ပှၤတဆၢတၢ်တဲဘၣ်ဒီးတဲတသ့တယံာ်ဘၣ်ဒီး တဃုဘၣ်လၢအဂုၤအဂၤယံာ်ဘၣ် အဃိန့ၣ်ဝံသးစူၤ, အဃိန့ၣ်ဟံးန့ၢ်တၢ်ဆၢကတီၢ်ဒီးအိၣ်ဘှံးအိၣ်သီတနံၤဖိတသကွဲးဖိနၤနီၤ အဃိန့ၣ်ဝံသးစူၤ, တမ့ၢ်ဘၣ်ဃးလၢတၢ်တဲဒုး ပှၤမ့ၢ်ဆၢဒုးယတဲလီၤ, ပှၤမ့ၢ်တဆၢဘၣ်ဒီးယတဲတသ့ဘၣ် အဃိန့ၣ်ဝံသးစူၤ နၢ်ပၢၢ်ဘၣ်ယၤတစဲးဖိ အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သီဘူၣ်သီခါ ဖိဒိၣ်ကၢ်လံ ဖိဒံဖိသၣ်ဖီခိၣ်မ့ၢ်ဒီးဝံသးစူၤလီၤ. အံၤဒုးပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဘၣ်ယပှဲၤပှဲၤလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.